Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး Saw Karen Storybook န့ၣ် အဃိန့ၣ်ဒီး တကတီၢ်အံၤယဟဲက့ၤန့ၣ် ယကတဲပျးန့ၢ်ကဒီးသု ဘၣ်ဃးလၢ မိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မ့ၢ်နီၤ အကိးန့ၢ်ခံကိးတကိး အဃိန့ၣ်ဒီး တၢ်ကိးခံကိးတကိးအံၤဒုးကမၤဝဲအသးကကလဲၣ်နီၤ ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢမိၤဆိဖးဒိၣ် ဖုဒူကူ ဒီးအလံၤခွါစီၤသ့ၣ်မ့ၢ် အကူးခံကိးတကိးအံၤအဂ့ၢ်အကျိၤန့ၣ်လီၤ. ပှၤတဘျီဒ်န့ၣ် တၢ်တဲဝဲဖုဒူကူန့ၣ် ဟဲက့ၤပျးဝဲဒၣ်စီၤသ့ၣ်မ့ၢ်အပၢ်န့ၣ်, တုၤလၢဟဲက့ၤပျးဝဲအခံတုၤ အပၢ်အခံတုၤလၢတဝီပူၤတဘျီန့ၣ်, ပှၤဒူဖိတဝီဖိကွၢ်ဒီးဟု ဒိးမုၢ်ပှၤဒိးဖုပှၢ် ဖဲန့ၣ်တဂၤခံဂၤန့ၣ် ပှၤဟဲက့ၤတိဆိဝဲပှၤဟံၣ်ဖဲန့ၣ် အတၢ်တဲဝဲတၢ်အိၣ်တဖျၢၣ်ခံဖျၢၣ်နၤဧၢ, ပှၤဟံၣ်တရၢန့ၣ်အတၢ်ကၠီဟု, ဒီးဒိးဖု, ဝဲနတၢ်န့ၣ်ကံမ့ၢ်သးနလဲၤဃုအီၣ်ဃးအီၣ်တၢ်အၢ ဒီးနလဲၤဒီးပှၤယဲၢ်ဂၤဃုအဃုဂၤနွံဂၤညါဒီး, နတၢ်န့ၣ်နဟဲက့ၤတဂၤလီၤ ဟဲက့ၤကွဲးလၢဖုတဂၤမး, တမ့ၢ်န့ၣ် ပှၤဒူဖိတဝီဖိလူၤပျးခံလံနၤဧၢနၤ တၢ်တဲဝဲမ့ၢ်ပှၤသးပှၢ်ပှၤဖိသၣ်သ့ၣ်ညါဘၣ် အဝဲန့ၣ်ဟဲက့ၤဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ပှၤအဝဲက့ၤဝဲတုၤလၢအဒၢနၤလၢစီၤသ့ၣ်မ့ၢ်ပၢ်န့ၣ် က့ၤဝဲတုၤလၢအဒၢလီၤဒုး ပှၤပာ်လီၤဝဲအထၢၣ်ဖိမီၢ်ဖိဖဲန့ၣ်, မ့မ့ၢ်ဒ်သိးလၢအကျိအဝဲလၢတၢ်တဲဝဲအိၣ်လၢၤဘၣ်နၤဧၢ, ပာ်လီၤဝဲအထၢၣ်ဖိမီၢ်ဖိဝံၤန့ၣ် တၢ်တဲဝဲ ဖု, ဖါတံၢ်, တမံၤဂ့ၤတမံၤဂ့ၤဒီးနလဲၤထီၣ်အိၣ်ဘှံးအိၣ်သါဘၣ်လၢယဒၢပူၤနလဲၤ, အဃိန့ၣ်ဒီး ယကလဲၤထီၣ်လၢတဝီသးပှၢ်အိၣ်တစဲးဖိ, အဝဲကိးကၠီဝဲဝ့ၢ်ဖိခွါ, အအံၤဒုးကက့ၤထီၣ်လၢဒၢပူၤတချုးလၢၤဘၣ် ပှၤမုၢ်ပှၢ်, ဒီးဖုဒီးဖါတံၢ်ဒီးဟဲအိၣ်ကိးနၤနီၤ နဖုဟဲအိၣ်ကိးနၤတဂၤနၤဧၢ, ဒီးဖီအီၣ်တ့ၤအီၣ်ပာ်တၢ်နီၤ ပၢ်ဒုးကလဲၤထီၣ်လၢတဝီသးပှၢ်အိၣ်တစဲးဖိ ဝဲတဘျီန့ၣ် စီၤသ့ၣ်မ့ၢ်အပၢ်န့ၣ် ကၢထီၣ်ခံဒီးလဲၤဝဲလၢတဝီသးပှၢ်ဒီးတဘျီခီန့ၣ် ကွၢ်ဖိမဲာ်မါမဲာ်တချုး အဖိအမါဒုးအိၣ်လၢတၢ်တဲဝဲတၢ်ဖီအီၣ်တ့ၤအီၣ်တၢ်လီၢ်န့ၣ် ဘၣ်လၢဖီအီၣ်တ့ၤအီၣ်တၢ်က့ၤလီၤ. တဘျီန့ၣ်ပှၢ်ဒီး လၢစီၤသ့ၣ်မ့ၢ်န့ၣ် အဝဲဟဲထီၣ်နၤဧၢ, ဟဲထီၣ်ကီဃာ်ကီဃာ် အဝဲထံၣ်လၢဖုသးပှၢ်ဂၤတၢ်ဆံးဒီးလၢအသးလၢ်ပူၤန့ၣ် တဘျီန့ၣ် အဝဲက့ၤမၤနံၤဝဲအဲၣ်မုၢ်အဲၣ်ခိၣ်ထံဖိနိဖိဟဲလီၤပာ်လီၤဝဲနၤဧၢ, ဟဲပာ်လီၤလီၤဒ်န့ၣ် ဆ့ၣ်နီၤလၢဖုကပၤန့ၣ် ဆ့ၣ်နီၤလၢဖုဒူကူကပၤန့ၣ်က ဝဲဖု ဒီးနတၢ်န့ၣ်ဖုနအိၣ်တဝီဖျီ, ဖုဒူကူကွၢ်ယၤခီယၤခီတဲအီၤ ဖုလံ ဖုဒုးဖုအိၣ်လၢတဝီဖးဒိၣ်လၢကစၢၢ်လူၢ်ခံဖျၢၣ်နၤချၢဃံန့ၣ်, တၢ်တဲအီၤဒီးဖု ဝဲနတၢ်န့ၣ် တထံၣ်ဘူးထံၣ်ဘဲနၤနီတဘျီဒုး တၢ်တဲအီၤဖု, နအီၣ်သဘျုးလၢသဲသးယၤအံၤ ကပာ်လီၤန့ၢ်နၤသဲသးသဘျုးလၢခဲဒုးသ့ၣ်ညါဘၣ်နၤဧၢ မ့ၢ်နအီၣ်တဘျုးအသ့ၣ်ညါဘၣ်ဖု ကပာ်လီၤန့ၢ်နၤကန့ၣ်လီၤ ထံချီဖိနိချီဖိ အီခုၣ်အီကဘၣ်သးဒီး အီဖုဘၣ်နီတမံၤဘၣ် အီလိၣ်အါနၤဘၣ်, ဖုဒူကူန့ၣ်အဝဲဘိလီၤဝဲထံချီဆၢဖိမတၤဖိန့ၣ်, မ့မ့ၢ်ကဒီးလၢစီၤသ့ၣ်မ့ၢ်အမိၢ်ဃီဒီး ပှၤဖီအီၣ်တ့ၤအီၣ်တၢ်သီကျိကျါကျိကျါ ဖိခွါ, ဒီးအဝဲနလဲၤပာ်န့ၢ်နဖုတဂၤန့ၣ်ဒီးသဲသးသဘျုးလၢ်လံဧါ မိၢ် ယပာ်လီၤဝံၤလံ, တဲသကိးတၢ်, တၢ်တဲဝဲပှၤဖုသ့ၣ်မ့ၢ်န့ၣ် အဝဲဖုဒူကူန့ၣ် အဝဲကွၢ်ဝဲ ပှၤတၢ်လံၤခွါစီၤသ့ၣ်မ့ၢ်တဂၤအံၤ ပှၤဝဲတိၢ်တၢ်ဒီးပှၤသူၣ်ပှၤသးပှၢ်သ့ၣ် ပှၤတိၢ်တၢ်ယံာ်ယံာ်က့က့လီၤနၤဧၢ, တၢ်ပာ်လံာ်ပာ်ကဲအိၣ်ဆ့ၣ်နီၤချံခီၣ်ကၢ်နၤနၤ, ဖုဒူကူကွၢ်ဘျါ ဝဲတဘျီန့ၣ် ဖုဒူကူကွၢ်ကွၢ်တၢ်ယၤခီယၤခီဒီး တၢ်တဲအီၤ ပလဲၤတၢ်လံၤဖိဖုတဲ ပှၤကိးနမံၤနသးနၤန့ၣ် ပှၤကိးနၤလၢစီၤသ့ၣ်မ့ၢ်မ့ၢ်ဧါ, မ့ၢ်ယၤလီၤဖု ပှၤကိးမ့ၢ်ယမံၤလၢစီၤသ့ၣ်မ့ၢ်န့ၣ် ယအိၣ်ဒၣ်တဂၤလီၤ ယဒီပုၢ်ဒီဝဲၢ်တအိၣ်ဘၣ် တၢ်ယမိၢ်ယပၢ်ဒီးညါပှၢ်ယဲၢ်လံဘျီဒုဒီး ဘၣ်အိၣ်မၤအီၣ်မၤအီကဲန့ၣ်ဖု, ဟဲထီၣ်ဒီးအါတိအါနၢ်နၤဒိၣ်မး, ဘၣ်နီတမံၤဘၣ်ဖုလံ, တဘျီဖျီဒ်န့ၣ် ပှၤစီၤသ့ၣ်မ့ၢ်အမိၢ်န့ၣ် ဖီအီၣ်တ့ၤအီၣ်တၢ်ဝံၤညီက့နၤ, ပှၤဒၢးတဖျၢၣ်ဒ်တမ့ၢ်လၢဒၢးဖးဒိၣ်ထဲန့ၣ်ညါဘၣ် ဒၢးဖိကဲဆီလီၤတဲဝဲ, ပှၤဖီအီၣ်တ့ၤအီၣ်တၢ်တဘျီဖိန့ၣ် အဝဲကိးဝဲဒၣ်ဖိခွါန့ၣ် တဲကဲဖိခွါ နလဲၤကၠီၣ်န့ၢ်နဖုထံသ့စုန့ၣ် စုသ့ဂၢၢ်ခီၣ်မ့ၢ်အီၣ်ထံန့ၣ်, စီၤသ့ၣ်မ့ၢ်န့ၣ် အဝဲလဲၤဒၢးဝဲထံလၢတလူဝံၤန့ၣ် ကဲဖု, အီၣ်မ့ၢ်အီၣ်ထံတခီ နကကွၢ်လၢနပိာ်ဒ်နတအီၣ်ဘၣ်မ့ၢ်အီၣ်ဘၣ်ထံဒံးဘၣ်, နတၢ်ဖုလံ အီၣ်ဘၣ်မ့ၢ်အီၣ်ဘၣ်ထံဒံးဝဲလဲၣ်, တဘျီဖိန့ၣ် ပှၤမ့ၢ်ခွဲးလီၤဝဲတၢ်သူတၢ်ဘီၣ်တၢ်တီဒီးတၢ်ခိၣ်တၢ်နၢ်ဝံၤန့ၣ် ခွဲးလီၤန့ၢ်ဖုသ့ၣ်မ့ၢ်မ့ၢ်ဒီး ဟဲပာ်ဖုဒူကူမ့ၢ်ဒီးမ့ၢ်ဒီး ခွဲးလီၤန့ၢ်ဖုဒူကူမ့ၢ်ဖိတၢ်သူတၢ်ဘီၣ်န့ၣ် အီဖုတၢ်ထဲအီၣ်ဃီ မ့မ့ၢ်လၢပှၤတၢ်အီၣ်ဝံၤတစိၢ်ဖိလဲၣ် ဆိကမိၣ်ကဖီအီၣ်ဘၣ်ဒၣ်လၢဟါခီအဂီၢ်တပၤဒီး အီဖုဘၣ်နီတမံၤဘၣ်အီ မၤဘၣ်ဖုဒူကူန့ၣ် ပှၤမၢအီၤမ့ၢ်တၢ်ဒံးဖိဖိလံၤအဲၣ်အီၤ တဘျီန့ၣ် ပှၤနၤဝဲအီၣ်ဝဲမ့ၤန့ၣ် အီၣ်ဝဲအီၣ် အီၣ်တုၤလၢအီၣ်မ့ၤအီထံန့ၣ် တဘံယၤဟိလီၤဒုး ဆ့ၣ်နီၤခဲမဲာ်ဃဲ ဃဲဒီးသးဒီးကလံၤန့ၣ် အဖုဒူကူတဲ ဖိဒိၣ်မုၣ် အသုအိၣ်ဟံၣ်အိၣ်ဃီအိၣ်ဒူအိၣ်တဝီဒုး တမ့ၢ်လၢတဝီခိၣ်အါမုၢ်နီၤ နမ့ၢ်လဲၤဘၣ်လၢဖုဖါတံၢ်ဒူတဝီမးအါ ဟံၣ်ခိၣ်လၢနကွၢ်ကဲဝဲလဲၣ် ဖါတံၢ်န့ၣ်ဘၣ်ဘှီလၢကစၢၢ်လူၤခိၣ်ထံးလၢတၢ်ဂၤန့ၣ် မၤလၢပှၤတဝီဖိကျါဝ့ၢ် ဒီးဖိဒံဖိသၣ်သီၣ်ဝ့ၢ်မုၢ်ဝ့ၢ်လံလီၤဒုးအါ ခိၣ်သးဃံလၢမၤသး တၢ်တဝါကလၢ်ကဟီ တၢ်တဲအီၤဖုဒီးဖါတံၢ် ပတဝီဒုးတဝီဖိစှၤလီၤမုၢ်နီၤ ဟံၣ်ခိၣ်ဒုးတအါထဲန့ၣ်ညါဘၣ် တဲသကိးတၢ်တဘံၣ်အဖိန့ၣ် နပှၤ မ့မ့ၢ်လၢ အဝဲစီၤသ့ၣ်မ့ၢ်န့ၣ်တဲအုမိၢ် ဒီးပၢ်ပၢ်လဲၤထီၣ်လၢတဝီသးပှၢ်ဒီးဖးယံာ်ဒီးယကလဲၤထီၣ်ပိာ်ကၠီၤဒံးဧါနၤ မ့ၢ်လဲၤနလဲၤသ့ဖိခွါ စီၤသ့ၣ်မ့ၢ်န့ၣ်စံၣ်လီၤလဲၤမ့ၢ်နၤ ဝဲတဘျီန့ၣ် ဝဲတဲသကိးဒီးယၤခီ ယၤခီ ယၤခီဒီးစီၤသ့ၣ်မ့ၢ်အမိၢ်န့ၣ် ဖုဒူကူန့ၣ် တဲတဲလီၤဒုးန့ၣ်နၤ တၢ်တဲအီၤပှၤ တၢ်တဲအီၤဖျဲၣ် အဝဲဖိဒိၣ်မုၣ် မ့ၢ်ဘၣ်ဃးလၢနဖိခွါနကိးစီၤသ့ၣ်မ့ၢ်တဂၤအံၤအပှၤ ကကွၢ်ဘၣ်ယၤတၢ်ပာ်သူၣ်ပာ်သးနူၢ်လိနၢ်လိတၢ်ပာ်လုၢ်ပာ်ကဲဖးဂ့ၤညါမ့ၢ်နၤ အိၣ်နဖိခွါတနၢ်ထံဆါနၤ တၢ်တဲအီၤအါ တၢ်တဲအီၤဖါတံၢ် တၢ်လၢဆီန့ၣ် တၢ်လၢတၢၢ်န့ၣ် ဂ့ၤလၢအဒံၣ်ဒုး ပှၤကညီကဘၣ်ဂ့ၤလၢအဖိဆံးသုနီၤ တၢၢ်ဂ့ၤလၢအဒံၣ် ပှၤကညီဒုးကဘၣ်ဂ့ၤဝဲလၢအဖိသု တဲသကိးတၢ်နံၤနံၤနံၤနီၤဒ်န့ၣ် တဘံယၤဖိကဘၣ်လၢမုၢ်တၢ်တဲဝဲမုၢ်ဘူဟါညါက့ၤနၤ တဘျီန့ၣ်သုသ့ၣ်န့ၣ် ဒီဖိပၢ်ခံဂၤန့ၣ် ဟဲက့ၤလီၤန့ၣ် တုၤလၢဟဲက့ၤလီၤတုၤလီၤဒုးက့ၤထီၣ်လၢဒၢးပူၤန့ၣ် ဒီဖိပၢ်ခံဂၤန့ၣ် ဝဲတဘျီဒ်န့ၣ်နၤ ဝဲတုၤလၢက့ၤထီၣ်လၢဒၢးပူၤလီၤဒုး အမါန့ၣ်တၢ်လီၤတိၢ်လီၤဆီဘၣ်က့ၤနၤ တၢ်တဲအီၤဒီးပှၤဖုပှၢ် နလဲၤဃုအီၣ်ဃာ်အီၤတၢ်တဘျီညါဒီးနလီၤမၢ်တဘျုးနံၤတဘျုးသီညါဒီး ယတထံၣ်မးနဟဲက့ၤကၠီၣ်တၢ်ဖိတၢ်လံၤလဲၣ် လၢညါလၢညါနဃုအီၣ်ဃာ်အီၤတၢ်ဒီး နဟဲက့ၤကၠီၣ်မး တၢ်ဟိမ့တမ့ၢ်ဘၣ် တၢ်ဃီမ့တမ့ၢ်ဘၣ် ထီၣ်တံၢ်ထီၣ်မံၤဒီး တဘျီညါတၢ်လီၤတိၢ်လီၤဆီဘၣ်ယသးတၢ်လၢပှၤဖုပှၢ် နလဲၤဃုအီၣ်ဃာ်အီၤတၢ်ဒီး နတဟဲက့ၤကၠီၣ်ဆၣ်ဖိကီၢ်ဖိတကးဒံးဘၣ်မဲာ်ညါန့ၣ် နကျိနဝၤမး နလဲၤဒီးနကျိနမၤ ယတထံၣ်နဟဲက့ၤဘျးလီၤနကျိနဝၤလၢတၢ်ဒူၣ်ကပၤလဲၣ် တဘျီန့ၣ်အဝဲဆဲးလီၤဝဲအမဲာ်နၤ ဆဲးလီၤမဲာ်လီၤဒီးအမါကၢ်ဒီးပှၤဖုပှၢ် ဘၣ်ဘျးလီၤတၢ်ဂ့ၢ်တၢ်ကျိၤတၢ်ဂ့ၢ်ကီခဲဒီးဟီဧါ ဘျီန့ၣ်ဖုဒူကူတဲအီၤ ဖိဒိၣ်မုၣ် နဝၤန့ၣ်မ့တမ့ၢ်လၢဖါတံၢ်ထံၣ်က့ၤအီၤဘၣ်န့ၣ် အသံတ့ၢ်လၢပှၢ်ပူၤဒီးဃီ ဟါ တဘၢဘၢန့ၣ်ယၤဖု တဘၢန့ၣ်ဝဲသ့ ဖိဒိၣ်မုၣ် ဒီးမ့ၢ်ကဲန့ၣ်ဖါတံၢ် ဒီးတၢ်ဂ့ၢ်တၢ်ကျိၤအကဲထီၣ်သးဒ်လဲၣ် နတဲဘၣ်ယၤကသ့ယၤ တၢ်တဲအီၤသ့မုၢ်ဖိဒိၣ်မုၣ် ဖါတံၢ်ကတဲပျးနၤ တဘျီန့ၣ်ပှၢ်ဖုဒူကူန့ၣ် တဲပျးတၢ်ဂ့ၢ်တၢ်ကျိၤလၢအဝဲသ့ၣ်ညါဝဲန့ၣ် တဲပျးတဆီတဆီနၤ တဘံယၤဖိန့ၣ် ဝဲစီၤသ့ၣ်မ့ၢ်အမိၢ်ဒီးစီၤသ့ၣ်မ့ၢ်န့ၣ် ဝဲသုသ့ၣ်န့ၣ် မဲာ်သးခံကျိာ်မးနၤဧၢ အနၢ်ဟူနၢ်ပှ့ၤဘၣ်ဒၣ်ကၢ်န့ၣ်နီတဘျီမးနၤ သးဒီးအဝဲနၢ်ဟူဘၣ်ဝဲတၢတၢတဘျီညါန့ၣ် ပှၤသူၣ်ကတံၢ်သးကတံၢ်မးက့ၤနၤဧၢ ဒီဖိမိၢ်ခံဂၤန့ၣ် ဘၣ်မနုၤအဃိလဲၣ် တၢ်တဲဝဲစီၤသ့ၣ်မ့ၢ်နာ်က့နၢ်ပၢၢ်တၢ်လံ တၢ်ဂ့ၢ်တၢ်အၢတၢ်နးတၢ်ဖှီၣ်န့ၣ် ဘၣ်မနုၤအဃိလဲၣ် ကစၢ်ဒၣ်နံၣ် 10 ဘျဲၣ်ဖိသၣ်ခွါလိၣ်ဘီဘိထီၣ်လံဒီး အိၣ်တ့ၢ်တၢ်လၢကဖိသၣ်ခွါဒိၣ်တုာ်ခိၣ်ပှဲၤလီၤဒီး အဝဲတဘျီဒ်န့ၣ် နတဘံယၤဖိန့ၣ် ဝဲဝဲဒူဖိတဝီဖိဟဲလီၤညါလၢသုသ့ၣ်တဖှဲးန့ၣ်အဒၢးလံနၤဧၢ လၢစီၤသ့ၣ်မ့ၢ်ပၢ်ဒၢးန့ၣ် ဟဲလီၤညါခီဃာ်ခီဃာ်နၤဧၢ ပှၤဟဲလီၤတုၤန့ၣ် တၢ်တဲဝဲပာ်ဒီးသဝီသးပှၢ်ဒီးပှၤဟီၣ်ပှၤယၢၤနၤဧၢ အတၢ်တဲအီၤ ဒီဒိၣ်ဖုဧၢ ဒီးသုလဲၤတၢ်တပူၤဃီဒီး တဟဲက့ၤကိးဂၤဒဲးလၢၤ ဘၣ်လဲၣ် အိၣ်မုာ်ကမဲလၢယၤ တၢ်လဲၤကိးဝဲပှၤ တၢ်တဲဝဲတၢ်ပှၤသံတ့ၢ်ဖဲန့ၣ် ဃုဂၤနွံဂၤညါဒီး တဘျီန့ၣ် ဖုသ့ၣ်မ့ၢ်အဝဲ ဝဲကိးဘၣ်လၢဖုသ့ၣ်မ့ၢ်မၤဝံသးစူၤ ဝဲဖုဒူကူကွၢ်လၢ ပှၤတရၢဒုး ပှၤသးဘၣ်ဒိဘၣ်ထံးမုၢ် နမၤတဘၣ် တဘျီန့ၣ် ဝဲဖုသ့ၣ် အဝဲဖုဒူကူန့ၣ် တၢ်တဲအီၤ ဖိသ့ၣ်လံၤသ့ၣ်ဧၢ နတၢ်မၤဒုးမၤတသ့မၤတဘၣ်က့ၤဘၣ် ဒီးဖုဒုးဖုဂုာ်ကျဲးစၢးလၢဂ့ၤကတၢၢ်က့ၤလီၤ. တၢ်မ့ၢ်သးဒုးသုသ့ၣ်ဒုးဖုဒုးကူၣ်သးသမူတန့ၢ်ခဲလၢာ်ဘၣ်, ကူၣ်သးသမူဒုးန့ၢ်လီၤဒီးသးဖိဒိၣ်တဂၤအံၤလီၤ. အဃိနဝံသးစူၤလီၤ. တၢ်သဝီသးပှၢ်ဒုး ပှၤမၤတဘၣ်က့ၤဘၣ် မဲာ်လီၤကဲနၤ, နပှၤဂ့ၤဒုးပဒံၣ်ဖိ ဖိပှၤသံယါဒုးအါ, တၢ်မဲာ်ထံမဲာ်နိဒုး ကးထုးဝဲသ့ တဘျီန့ၣ် ဖုဒူကူန့ၣ်တဲအီၤတဆီ, တဆီဖုဒူကူန့ၣ် ပှၤတၢ်ဖုဒူကူန့ၣ် ဖျဲတၢ်န့ၣ်လီၤ. တၢ်တဲဘၣ်ဃးလၢတၢ်ပိာ်တၢ်တဲတပၤန့ၣ် တဲတဲတဘျီဖိဒီး ပှၤတရၢနကနၣ်ဝဲဒီး မံယၤနီၤ တၢ်သံလီၤဒုးမၤတဘၣ်လၢၤဘၣ်, ဟီနာ်က့နမံလၢကဟဲက့ၤလၢၤဒီး, ဘျီန့ၣ်ဒီး သုသ့ၣ်န့ၣ်တဲသကိးတၢ်တဘျီဖိဒီးနၤ, ဝဲလၢ တၢ်လီၢ်ခံန့ၣ် ပှၤဟဲစံၣ်တဂၤနၤ နထုထု ထုထုန့ၣ် ဟဲစံၣ်ကိးညါ ဟၢ တဝီသးပှၢ်, ဟၢ တဝီသးပှၢ်နၤ, ပှၤကွၢ်လီၤလီၢ်ခံဒီး ပှၤထံၣ်လၢဖိဒိၣ်တဂၤနၤဧၢ, ထံၣ်လၢဖိဒိၣ်န့ၣ် နဟဲလီၤစံၣ်ညါပူၤပာ်ပူၤပာ်နၤ ပှၤဟဲစံၣ်တကးဘၣ် ဟဲစံၣ်လွံၢ်ခီခီန့ၣ်, တုၤလၢလီၤဒုန့ၣ် တဝီသးပှၢ်ကၠီဟု ဒီးဖိဒိၣ်, နဘၣ်မတၤလီၤတံၢ်တဲဟု နဟဲအံၤမးဒီးလီၤဃံၤလီၤဃူလီၤဃူလီၤဃံၤဒီးနဘၣ်အၢဘၣ်သီန့ၣ်, ဖိဒိၣ်တဲအီၤ ဖါတံၢ်ဧၢ မၤစၢၤမ့ၢ်ချ့ လၢန့ၣ်ဒုးဝဲတၢ်တဲအီၤမုၢ်ဂၤတဂၤန့ၣ်ဒီး တၢ်ဆါထီၣ်လံနၤဧၢ, လၢနလဲၤတဲဘၣ်လၢအဝၤသံတဘျီခီန့ၣ် တၢ်ဆါထီၣ်လံအီၤ, တၢ်တဲအီၤ ဒီးဘၣ်မၤကဒီးကလဲၣ် ပှၤဝၤသံဒုးမၤလၢပှၤမၤကသံနၤ, ဒီးဖုဒူကူကၠီဒီးဖိဒိၣ်တဝီသးပှၢ် နတၢ်န့ၣ်ဒီး အဘၣ်မတၤလီၤ, တၢ်ယဒိၣ်မုၢ်ပှၢ်တဂၤန့ၣ် အိၣ်ဒီးတၢ်ဆါဧါ, နအိၣ်ဒီးတၢ်ဆါတကျိၤလဲၤတဲဘၣ်လၢအဝၤသံလီၤဒုးတၢ်ဆါထီၣ်က့ၤလီၤ မၤတဘၣ်ဘၣ်, ကဲဒိၣ်ဖု နက့ၤပၠးဆံပလဲၤကွၢ်တထံၣ် ဖုဒူကူတၢ်အၢ တၢ်တဲအီၤမ့ၢ်ကဲန့ၣ် ဖိဒိၣ်ကလဲၤပိာ်ညီနခံတဂၤက့ၤမးနီၤ, တၢ်တဲအီၤဖု မၤစၢၤမ့ၢ်သ့ဒီးလဲၤလဲၤကွၢ်တထံၣ် လဲၤစံၣ်လဲၤဘံကွၢ်ထံၣ်, ဖုဒူကူဝံၤဒီးဝဲထၢၣ်တဖျၢၣ် စံၣ်လီၤထၢၣ်, စၢၤသ့ၣ်မ့ၢ်န့ၣ် တၢ်အၢဖု, တံၤယကလဲၤပၠးနသုခံတဂၤက့ၤနီၤ, လဲၤကွၢ်ဝဲထံၣ်အမုၢ်ဂၤတဂၤန့ၣ်, တဘျီနၤသုသ့ၣ်န့ၣ်လဲၤဝဲလၢမုၢ်ဂၤတဂၤန့ၣ်ဒၢးန့ၣ်, တုၤလၢသုသ့ၣ်လဲၤဝဲတုၤတဘျီန့ၣ် တၢ်တဲဝဲ အိၣ် တဝီသးပှၢ်န့ၣ် လဲၤထီၣ်ကြီကြီကြီ အ့ ဖိဒိၣ်ဖိဒိၣ် ပျဲကျဲပျဲကျဲ ဒိၣ်မုၢ်ပှၢ်ဒိၣ်ဖုပှၢ်, ပှၤအိၣ်လၢဟံၣ်ဖိဖဲန့ၣ်ခံဂၤသၢဂၤနၤဧၢ, ဝဲသုသ့ၣ်တကူၣ်သ့ၣ်န့ၣ် လဲၤထီၣ်တုၤလၢဒၢးပူၤန့ၣ် တၢ်တဲဝဲ အိၣ် မုၢ်ဂၤတဂၤန့ၣ် ရံးလီၤဖဲန့ၣ် ရံးလီၤဖဲန့ၣ်န့ၣ်, အဖိတၢ်ဟီၣ်ဟီၣ်ယၢၤယၢၤန့ၣ် မၤဘၣ်နၤ, ဝဲပှၤစံၣ်စံၣ်ဘံၣ်ဘံၣ်န့ၣ် မုၢ်ဂၤတဂၤန့ၣ် တၢ်တဲဝဲတနီၣ်ဘၣ်သးလၢၤဘၣ်နၤဧၢ, အဝဲန့ၣ်သံတယူၢ်ဘၣ်လိာ်သးနၤ တၢ်ဆါထီၣ်ဒီး, ဝဲဖုဒူကူန့ၣ်လဲၤကွၢ်လီၤဝဲယၤခီယၤခီ အပှၤအံၤ တၢ်သးတလၢာ်တၢ်စ့ဒိၣ်ဘၣ်နၤဧၢ, ပှၤအံၤအတၢ်ကသးကလီၤမၢ်နၤဧၢ, ကဲကဲကဲဖိဒိၣ်, လဲၤဖုလံ, အ့ ဖုလံ, န့ၣ်ဘၣ်ပိာ်နိၣ်ဖဲဖုခီၣ်ထံး လဲၤဘျၢၣ်န့ၢ်ဖုလၢတလူပူၤဖဲန့ၣ်တခွးဒံး, တဘျီန့ၣ် ပှၤစီၤသ့ၣ်မ့ၢ်န့ၣ် လဲၤကံၣ်ညါထၢၣ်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  လဲၤဘျၢၣ်န့ၢ်လၢတလူပူၤဖဲန့ၣ်တခွး, ဟဲက့ၤကၠီၣ်န့ၢ်ဖုဒူကူနၤ, ကဲတၢ်တဲဖိဒိၣ်, လ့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  ဖါတံၢ်ကမၤဝဲတထံၣ်, ပှၤတလိၤညါဘၣ် တၢ်ကျါန့ၣ် တုၤနစံၣ်စံၣ်ဘံၣ်ဘံၣ်တဂၢၢ်ဒီးဘၣ် ပှၤပျဲန့ၢ်ဝဲအကျဲန့ၣ်, ဘျီန့ၣ် ဖုဒူကူန့ၣ် တၢ်တဲဝဲပှၤစီၤသ့ၣ်မ့ၢ်န့ၣ် တၢ်ဟ့ၣ်လီၤထံလၢတလူပူၤတခွးဝံၤနၤ ဝဲရူလီၤဝဲတၢ်အူတၢ်ပီနံၤနူၤနံၤနူၤနၤ, နပှၤကွၢ်တဘျီတဘျီန့ၣ်, မ့ၢ်အမၤမတၤလဲၣ် မၤမတၤလီၤ ပှၤတသ့ၣ်ညါ, အဝဲရူထီၣ်ဝဲတၢ်အူတၢ်ပီနံၤနူၤနံၤနူၤတဘျီဖိန့ၣ် လဲၤခီညါကြုၤကြုၤကဲ, အဝဲဖိဒိၣ်တဝီသးပှၢ်န့ၣ် ဒုးအီလီၤဝဲတၢ်ဖိဒိၣ်မုၣ်တဂၤတထံၣ် တဝီသးပှၢ်န့ၣ် ဒုးအီလီၤဝဲဒၣ် ကြီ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 နၤ ဒုးအီလီၤဝဲထံအူထံပီတခါန့ၣ်သု, တဘျီန့ၣ်နၤ, ဝဲဒုးအီလီၤဝဲလၢာ်နၤ တၢ်တဲဝဲအတၢ်, ဝဲစုဒ့ဟူးခီၣ်ဒ့ဟူးကသါလီၤလီၤတဘျီဃီနၤ မၤမုၢ်ကလၢတကသါလၢၤဒီး, တဘျီန့ၣ် ဝ့ၢ်ပှၤဖုသံပျီၢ်ဂီၤမးနၤဧၢ မုၢ်ဂၤအိၣ်ဖဲန့ၣ်တဂၤခံဂၤန့ၣ် ဖုတဂၤမၤမတၤဒုလံ မုၢ်ဂၤဂၤအံၤတၢ်လၢညါ, ပှၤဘၣ်မၤပှၤတဃဲးဒီး, အဝဲဟဲဒုးအီဝဲထံတခွးဒီးတၢ်ကသါထီၣ်ညီ, ဘၣ်ပှၤပျဲန့ၢ်အကျဲယံၤကတၢၢ်, ဖုဒူကူန့ၣ်ထုးဒီးကဒီးဝဲသ့ၣ်ဂံၢ်လၢအထၢၣ်တလိာ်နၤ တၢ်တဲဝဲတၢ်တလိာ်နၤ ကဲဝဲသ့ၣ်ဂံၢ်လီၤ, သ့ၣ်ဂံၢ်တလိာ်န့ၣ်, အဝဲဘိၣ်ဘၢဝဲလၢတၢ်ကံးညာ်န့ၣ်, တဘျုးကထြၢညါက့ၤ ဃဲးလီၤဝဲဝံၤလီၤဒ်န့ၣ်, လံာ်လူၤဝဲယၤခီယၤခီအူလီၤတၢ်အူတၢ်ပီန့ၣ် နံၤနူၤနံၤနူၤမၤလၢအအိၣ်ဖှး, မၤလၢအအိၣ်ဖှးဖဲန့ၣ် ကၠိဝဲဖဲန့ၣ်တက့ၢ်, ကၠိဝဲတက့ၢ်ဝံၤန့ၣ် ဒံးဒုးဝဲဃီဃာ်ဃီဃာ်လီၤဒ်န့ၣ် ကဲဖုလံ အဝဲဖိဒိၣ်တဝီသးပှၢ် နအီလီၤနစုညါသးဒ်အံၤ တၢ်အီလၢအစုညါသးန့ၣ်, ဟ့ၣ်လီၤဝဲဒၣ်သ့ၣ်တခါနၤကမူၣ်န့ၣ်, ကဲနဒုးကသါနုာ်ဝဲဒၣ်ဒီး ဖိဒိၣ်မုၣ်တဂၤန့ၣ်ထံၣ်, ဘၣ်တၢ်တဲဝဲဖုဒူကူန့ၣ် တဖီၣ်ပှၤပိာ်မုၣ်ဘၣ်နၤဧၢ, မ့ၢ်အဒုၣ်အထုဝဲဒုးတသ့ၣ်ညါက့ၤဘၣ်, တၢ်ကစၢ်ဒၣ်, အတၢ်ဂ့ၤတၢ်ဝါဆူၣ်မး, တဘျီန့ၣ်တဝီသးပှၢ်န့ၣ် ပရံးလီၤဝဲလၢဒိၣ်မုၢ်ပှၢ်တဂၤန့ၣ် ဒၣ်လၢခံပူၤန့ၣ်, ဝဲပရံးလီၤဝဲတဘျီဖိန့ၣ် ဒိၣ်မုၢ်ပှၢ်န့ၣ် ကသါ, ဟါဆံၣ်, ဟါဆံၣ် အဝဲတမ့ၢ်ယိၤဃ့က့ 50 ဘၣ်နီၤ ခဲကသုကဆိကမိၣ်လၢဟါဆံၣ်ဒီးက့ 50 ကဒီး, တဘျီန့ၣ်ဝ့ၢ်, အတၢ်ကဆဲဝဲဖဲန့ၣ်ခံထံၣ်သၢထံၣ်န့ၣ် လီၢ်ထီၣ်မၤသးတဘျီဃီန့ၣ်, လီၢ်ထီၣ်သးတဘျီဃီ, ယိၤဝါ, ယိၤဝါနၤ, တဘျီန့ၣ်, ဝ့ၢ်ပှၤကတၢၢ်လံနၤဧၢ, ဝ့ၢ်ဖုတဂၤကၢ်တၢ်လံ, မၤတၢ်ဒ်ဟု တဘျီဖိဒီးပှၤနီၣ်ထီၣ်သး ဝ့ၢ်လၢညါ, မၤစံၣ်ထီၣ်ဘးလၢဒီနၣ်ရံၣ်ယါတနီၣ်သးဒီး, အံၤနီၣ်သးလံဒီးတဘျီဖိဒီး, ဝ့ၢ်ပှၤဟဲကွၢ်လံနၤဧၢ, တဘျီန့ၣ်, ဝဲတမုၢ်ပှၢ်န့ၣ် အဝဲနီၣ်ထီၣ်သးဝံၤဒီး အဝဲဟီၣ်ကဒီးနၤ, ဟီၣ်ကဒီးန့ၣ်, ယိၤဝါ, ဝၤဖုဖးဧၢ, တၢ်ဟီၣ်နီၤ တၢ်ဝါအိၣ်တဂၤယံၤလီၤဒီး တဝီသးပှၢ်န့ၣ် တၢ်တၢ်ဘၣ်ဟ့ၣ်ဂံၢ်ဘါန့ၣ်, ဖုဒူကူကွၢ်ဒီးယၤခီ, ယၤခီဧၢ, တၢ်တဲအီၤဖိဒိၣ်မုၣ်, နဟီၣ်ဘၣ်ပှၤသံတဂ့ၤ, န, တၢ်လၢပှၤသံန့ၣ်, နဟီၣ်ဘၣ်အီၤတဂ့ၤဘၣ်, နကဘၣ်သးခုန့ၢ်အီၤခီ, ဘၣ်မနုၤအဃိလဲၣ်, နမ့ၢ်ဟီၣ်ဘၣ်ပှၤသံန့ၣ် ဒ်သိးဒီး နမၤကိၢ်မၤဂီၤအသုသ့ၣ်လီၤ. နကဘၣ်သူၣ်ခုသးခုန့ၣ်လၢအသုသ့ၣ်ဂီၤ, အသုသ့ၣ်န့ၣ် က့ၤဘၣ်လၢကျဲမုၢ်ကျဲခုၣ် တၢ်လၢတၢ်သံန့ၣ် တဂၤတဘျီန့ၣ် ပှၤက့ၤဘၣ်တၢ်တၢ်လီၤ. နၤဂ့ၤပှၤဂ့ၤ, နၤဂ့ၤယၤဂ့ၤန့ၣ် ပှၤက့ၤဘၣ်တၢ်တၢ်လီၤ. ပှၤဖုဒူကူန့ၣ် တၢ်ဟ့ၣ်ဂံၢ်ဟ့ၣ်ဘါဝဲအီၤ ဖဲန့ၣ်သ့သ့တသ့သ့န့ၣ်, မ့မ့ၢ်လၢမုၢ်ဂၤတဂၤန့ၣ်ဒုး တဘျံးဂီၤဝဲအခိၣ်လၢအဖိတဖၣ်န့ၣ်ဒီး ဃၣ်ဒူၣ်ချၢဝဲသးဒီးဟီၣ်ဝဲဟု ဖုဒူကူတဲ တၢ်မ့ၢ်နီၤ နာ်က့ပှၤဂ့ၤဒုး ဖိသံမါသံ ဖိသံဝၤသံခါဒုး တဟီၣ်ဘၣ်ဒုးအိၣ်သ့ဝဲလဲၣ်နီၤ, ဟီၣ်ဘၣ်မၤသးအံၤဝါညီ မၤသးခုဝါညီဒုးသ့ၣ်ညါဘၣ်ဟီၣ်ဒီးဟီၣ်လီၤ. ဖုဒူကူဆ့ၣ်နီၤဝဲဒၣ်တၢ်ချၢဃံန့ၣ် ကွၢ်ဝဲဒၣ်လၢပှၤတဝီဘၣ်န့ၣ် တဘျီဖိဒီး ဝဲတုၤလၢမုၢ်ဂၤတဂၤန့ၣ် ပာ်သးသ့လီၤဒ်န့ၣ် တဝီသးပှၢ်နာ်က့ မဲာ်တမုာ်နါတမုာ်က့ဘၣ်. ပှၤကပာ်ဒ့ၣ်ပာ်ကမၣ်လၢစီၤသ့ၣ်မ့ၢ်အပၢ်ဒီး ပှၤပာ်တသ့က့ဘၣ်. ဘၣ်မနုၤဃိလဲၣ် တၢ်သုသ့ၣ်ခိၣ်တီနၤ တမ့ၢ်လၢကွဲဆူၣ်လိာ်သးနီတဂၤ နၤလၢဘၣ်သးလဲၤ ယၤလၢဘၣ်သးလဲၤန့ၣ် အဃိန့ၣ်ဒီး ပှၤပာ်ဒ့ၣ်ပာ်ကမၣ်လိာ်သးတသ့နီတဂၤတဘျီဖိလီၤဒ်န့ၣ် ဖုဒူကူန့ၣ်ကိးဝဲဖုလံၤ သ့ၣ်မ့ၢ် ပက့ၤလၢနဒၢးခီဖုဒဲး တဘျီန့ၣ်ဒီးစီၤသ့ၣ်မ့ၢ်ဒီးဖုဒူကူန့ၣ်က့ၤဝဲလၢအဒၢးနၤ မ့မ့ၢ်လၢ အဝဲတဝီသးပှၢ်ခီဒုး အိၣ်တ့ၢ်ဝဲဒၣ်ဒီးမုၢ်ဂၤတဂၤန့ၣ်ဒီး ပှၤပိာ်တ့ၢ်ပိာ်ခွါ မုၢ်လံမုၢ်ပှၢ်ဖဲန့ၣ်ခံဂၤသၢဂၤန့ၣ် ဟ့ၣ်ဂံၢ်ဘါက့ၤမုၢ်ဂၤတဂၤန့ၣ် အဖိဒုးအိၣ်က့ၤ ခံဂၤသၢဂၤ သၢဂၤလွံၢ်ဂၤန့ၣ် ဝဲတဘျီန့ၣ် ဟဲက့ၤတုၤလၢအဒၢးနၤ ဟဲက့ၤတုၤလၢဒၢးလီၤဒုး ပှၤဒူဖိတဝီဖိနာ်က့ တီၢ်ပြးသးလၢာ်က့ၤလီၤ. တုၤလၢတီၢ်ပြးသးလၢာ်နၤ ဝဲဟဲက့ၤအိၣ်ဝဲဖဲန့ၣ် တၢ်တဲဝဲအိၣ်ဝဲဖဲန့ၣ် တၢ်မုၢ်ဟါတုၤလီၤဒုး ပှၤတၢ်ဘၣ်မံဘၣ်ဂဲၤလီၤဒ်န့ၣ် သုသ့ၣ်န့ၣ်မံဝဲဒၣ် ပှၤဒါလီၤန့ၢ်ဖုဒူကူအလီၢ်လၢချီထိဖိကးကးနးနးန့ၣ် ဖုဒူကူဝဲဒုးတီၢ်လီၤဒီး မံလီၤဝဲလၢဃးထီၣ်ဝဲအခိၣ်လၢကျိလိၤတဘၣ်န့ၣ် မ့မ့ၢ်လၢတဝီသးပှၢ်ဃီဒုး ပှၤဝဲက့ၤဝဲတုၤလၢအဒၢးန့ၣ် ပှၤဆိကမိၣ်ဝဲဘၣ်ဃးလၢဖုဒူကူနီၤ ဖုသးပှၢ်တဂၤန့ၣ် အတၢ်မၤနၤဧၢ ဘၣ်မနုၤဃိလၢအဝဲသ့ၣ်ညါဝဲနၤ ပှၤသးဒိၣ်မုၢ်ပှၢ်တဂၤန့ၣ်ဒုး လၢညါဒုးအဝဲဒုး တၢ်ဆူးတၢ်ဆါတခါန့ၣ်ဒုး အတၢ်ထီၣ်ဒုးထီၣ်တဘျီခံဘျီညါက့ၤ ပှၤဆိကမိၣ်လၢအသံမၤမၤဒီး ကလိကလိလၢပှၤစံၣ်အီၤ ပှၤဘံၣ်အီၤ ပှၤဝံၣ်ကသုၣ်အီၤပၢ် ပှၤကိးကဂၢၢ်ထၢၣ်န့ၣ်အါ ထီၣ်ဘးလၢ 2 နၣ်ရံၣ် 3 နၣ်ရံၣ်အတီၢ်ပူၤညါဒီး ဖုသးပှၢ်လၢဟဲအိၣ်ဝဲလၢယဒိၣ်ဖု စီၤသ့ၣ်မ့ၢ်ပၢ်ဒီးတၢ်ဂၤန့ၣ်ဒုး ဘၣ်ဒီးပှၤတဂၤန့ၣ် တမ့ၢ်ပှၤကလီကလးဘၣ်သုနၤ လၢမၤန့ၢ်ဝဲထံတခွး မၤဝဲကန့ၣ်ကန့ၣ် အံၤမ့ၢ်ပှၤတဂၤဒုးပှၤသ့ၣ်ညါနၤ ဘၣ်ပိာ်ဝဲနၤ ကဖိခွါတဂၤအံၤအစုက့ၤခီၣ်က့ၤ ကကလဲၤကွၢ်ယၤဒ် တၢ်တဲဝဲတဝီသးပှၢ်န့ၣ် အိၣ်ဒီးအဖိခွါဖဲန့ၣ်တဂၤနၤ အဖိခွါတဂၤန့ၣ် ပှၤခွါကမဲခွါလီၤဃီက့ၤလီၤ. တၢ်ကဘၣ်လၢ 18, 19 လံနၤ တၢ်မ့ၢ်သးဒုးပှၤတအိၣ်အဲၣ်အတၢ်နီတဂၤဘၣ်. အဖိခွါတဂၤန့ၣ် ကဲဝဲပှၤလီၤဃီသံလီၤ. ဘၣ်မနုၤအဃိလဲၣ် တၢ်အကစၢ်ဒုးကဲဝဲဒၣ် ပှၤက့ၤကွဲးယါန့ၣ်မး စုက့ၤခီၣ်က့ၤ နအဝဲအိၣ်ဖျဲၣ်လီၤပာ်န့ၢ်ဝဲပှၤတဂၤန့ၣ် စုက့ၤခီၣ်က့ၤကန့ၣ် အတဘျီန့ၣ်မံ မံမ့ၢ်တဲလၢဖုန့ၣ် အိၣ်တုၤလၢမုၢ်ဆ့ၣ်ထီၣ်န့ၣ် တုၤလၢမုၢ်ဆ့ၣ်ထီၣ်တဘျီန့ၣ် ပှၤတဝီသးပှၢ်န့ၣ် ကိးဂၢၢ်ထၢၣ်အဖိခွါလၢဂီၤဂီၤဒံး ပာ်အုးထီၣ်ဝဲအဖိခွါလၢယၤပံပူၤလၢအချၢဃံဒီး အဝဲဟဲလီၤဝဲလၢစီၤသ့ၣ်မ့ၢ်ပၢ်အဒၢးန့ၣ် တုၤလၢဟဲလီၤတုၤလီၤဒုး ကိးဝဲ ဝဲဒိၣ်ဖု ဝဲဒိၣ်ဖုသ့ၣ်မ့ၢ်ပၢ် ဂၢၢ်ထီၣ်လံအဒိၣ်ဖု ဟဲအိၣ်ကိးနၤကဲနၤဒိၣ်ဖု သဝီသးပှၢ်လီၤ သဝီသးပှၢ်လီၤ. စီၤသ့ၣ်မ့ၢ်ပၢ်ဒုးဖဲန့ၣ်ဂၤဘၣ်လၢဂၢၢ်ထၢၣ်တၢ်တဲဝဲတၢ်ဖီအီၣ်တ့ၤအီၣ်တၢ်အီၣ်မ့ၢ်ဝံၤဘၣ်ဖၢက့ၤလီၤ. ဆ့ၣ်နီၤခဲမဲယါန့ၣ်ဒီး မ့မ့ၢ်လၢဖုဒူကူဟီဒုး အဝဲတဂၢၢ်ထၢၣ်ဒံးဘၣ်မးနီၤ ဖုဒူကူန့ၣ် အဝဲမံတလီၤ မံကစၢ်ဒၣ်သးပှၢ်လီၤဒုး မံကဘှဲသ့တၢ်ဝဲကိးဂၢၢ်ထၢၣ်ယံၤဘၣ်. အဃိန့ၣ်ဒီး တၢ်လိၣ်တၢ်လဲၤဒိၣ်ဝဲဒၣ် အဝဲမံဝဲဘှဲဘှဲအံၤလီၤ ဆိကမိၣ် မံဘှဲဘှဲဘၣ်နီတမံၤဘၣ်. တမ့ၢ်ကစၢ်ဟံးကစၢ်ဃီဘၣ်နာ်က့ တၢ်ဒွးဝဲဒံးဖိဖိလံၤခဲလၢာ်လီၤဒီး တဘျီန့ၣ်ဝဲဝဲဖးန့ၣ်ဟဲလီၤညါ ကြုၢ်ကြုၢ်ကြုၢ် တၢ်တဲအီၤဒီးဒိၣ်ဖု ဘၣ်မနုၤလီၤဒိၣ်ဖုတဝီသးပှၢ် အဝဲကွၢ်ဝဲတၢ်တဲဝဲပှၤဝဲတၢ်ဟဲဝံလၢအဖိတဂၤန့ၣ် မၤသးစီၤသ့ၣ်မ့ၢ်ပၢ်န့ၣ် တၢ်တဲဝဲပှၤအမဲာ်တမုာ်နါတမုာ်အါအါဒံးဘၣ်က့ဘၣ်နၤဧၢ အကစၢ်န့ၣ်တၢ်ဆိကမိၣ်အါဒံးက့ ဘၣ်မနုၤဃိလဲၣ် အဂီၢ်မီၢ်တကိးတၢ်နွံဂၤညါဒီး သံမၤကိးဂၤဒဲးဒုး နဂ့ၤပှၤဂ့ၤဒုး ပသးတမုာ်က့ဘၣ် ပတိၢ်ဘၣ်တၢ်ညါန့ၣ် နသးကညီၤဘၣ်လၢပှၤဒံးပှၤဖိပှၤဖိပှၤမါအိၣ်တ့ၢ်လၢခံန့ၣ် ဝဲတဘျီဒီး တၢ်တဲအီၤဒိၣ်ဖု ဒီးနဟဲဝံဒီးနဖိဂၤဘၣ်လီၤ. တမ့ၢ်ဘၣ်နၤတၢ်တဲဒိၣ်ဖု ဖုတဂၤန့ၣ်မ့ၢ်အအိၣ်ဒံးဧါလၢအဝဲ ဖုဒူကူတဂၤန့ၣ်မ့ၢ် မ့ၢ်အအိၣ်ဒံးဧါနၤ အတၢ်မံနၤ အတၢ်မံဝဲ မ့ၢ်မံဒံးဘၣ်မၤဆံးလီၤကလုၢ်ကဲနၤ ယကလဲၤတဲနၤကဲနီၤဒိၣ်ဖုနီၤ ဒီးဟဲဃီသုဒိၣ်ဖု သဝီသးပှၢ်န့ၣ်လဲၤဆ့ၣ်ဒီးဖဲန့ၣ်ဒၢးမဲာ်ညါဖဲန့ၣ် ဃီနၢ်တပၤထံးဖဲန့ၣ် တဲသကိးဒၣ်သုသ့ၣ်ဒီဒိၣ်ဖုဖဲန့ၣ်ခံဂၤန့ၣ် တုၤလၢသုသ့ၣ်န့ၣ်တဲဒၣ်သီၣ်နံနူနံနူတဘျီဖိလီၤဒီး ပှၤဖုဒူကူနာ်က့ဂၢၢ်ထၢၣ်က့လီၤ. ဖုဒူကူဂၢၢ်ထၢၣ်သီၣ်ပြံပြးပြီပြး တၢ်ကီပသူတဂၤလီၤဒီး စီၤသ့ၣ်မ့ၢ်နာ်က့န့ၣ် ဂၢၢ်ထၢၣ်အမိၢ်န့ၣ်ဂၢၢ်ထၢၣ်အံၤလီၤ. တၢ်မုၢ်ဝါတုၤညီကဲတဘျီန့ၣ် အဖုဒူကူန့ၣ် နဂၢၢ်ထၢၣ်လဲၤပျၢ်မဲာ်ထူမဲ ဟ့ၣ်ထူမဲဒုး တမ့ၢ်ထူဝဲလၢတၢ်တဲဝဲတၢ်ထူမဲအ့ၣ်တၢ်ကျါန့ၣ်ဘၣ်နီၤ အဝဲတမၤထီၣ်ဝဲဒၣ်ဒီးသွဲၣ်လးဖဲန့ၣ်တလိၣ် ထူအဝဲဃီဃာ်ဃီဃာ် ဖုဒူကူန့ၣ် မဲပှဲၤဒံးယ့ၣ် တၢ်တဲဝဲတီၢ်တမ့ၢ်လၢသးပှၢ်မဲတပှဲၤလၢၤဘၣ်တမ့ၢ်ဘၣ် မဲပှဲၤဒံး မဲတဖျုးနီတဘ့ၣ်ဒံးက့ဘၣ် မဲဂ့ၤဒံးလီၤ အီၣ်သဲသးသဘျုးလၢ်နခါညါအ့စ့ဒံးလီၤ. တဘျီန့ၣ် အဝဲဟဲလီၤလၢဒၢးခီၣ်ထံးနၤ ဒီးဖျီၣ်ဖိဒိၣ်ဧၢ နသုခံဂၤနသုတဲတၢ်သီၣ်နံနူနံနူလၢမုၢ်ကၢၢ်လံဒီး ဘၣ်မံမံဟးဒ်တဲ တၢ်တဲအီၤပှၤဖါတံၢ်ဧၢ, တမ့ၢ်ဘၣ်နၤ မ့ၢ်ယကမၢကွၢ်နၤတၢ်တမံၤ မ့ၢ်နမၤစၢၤယၤသ့ယၤနၤဖါတံၢ်. ဒီးဖုဒူကူကွၢ်လီၤ ဒီးဖိဒိၣ် ဘၣ်မတၤလဲၣ်နၤ, မၤစၢၤ, မၤစၢၤမ့ၢ်သ့ဒုး မၤစၢၤလီၤ ယၤဒုး, မၤစၢၤမ့ၢ်တသ့ဘၣ်ဒုး တဲလၢတသ့ဘၣ်လီၤ. ဝဲဒၣ်တမ့ၢ်ဘၣ်နၤဖါတံၢ်, ယကွၢ်လၢမဟါနလဲၤဟးလၢ အဝဲပလဲၤလၢ ဒိၣ်မုၢ်ပှၢ်တဂၤဃီအလီၤဃံၤတဂၤန့ၣ်မး, နမၤဒီးထံဟးနမၤတၢ်လီၤန့ၣ်, ဒိၣ်မုၢ်ပှၢ်တဂၤန့ၣ် အလီၤဃံၤလၢညါသးပ့ၤနီၣ်သးန့ၣ် ထီၣ်ဘးလၢ 3 နၣ်ရံၣ် 2 နၣ်ရံၣ် 3 နၣ်ရံၣ်ညါဒီး, တမီၢ်ဒီး ကလိလၢပှၤစံၣ်ဝါဘံကဂၢၢ်ထီၣ်ဒီး, နမၤတဘ့ၣ်အဖိဒီးဝံၤခါ, ယဆိကမိၣ်ဒုး ဖု နဖါတံၢ်, ဝဲနၤဒုးနတၢ်ဂ့ၤတၢ်ဝါတၢ်သ့ၣ်ညါနၢ်ပၢၢ်ဒုးကဘၣ်အိၣ်, ဒုးယဟဲကွံာ်ဒီးယဖိတဂၤနၤ, ယဖိဂၤဒီးအဝဲကဲဝဲပှၤဘၣ်က့ဘၣ်ကွဲးမး, လၢအိၣ်ဖျဲၣ်လီၤတဂ့ၤဘၣ်လံ, အဃိန့ၣ်ဒီးအစုက့ၢ်ခီၣ်က့ၢ်, တဲဒၣ်ဒီးတဲဒၣ်တသ့ဘၣ် နစုက့ၢ်ခီၣ်က့ၢ်ဒုး မ့ၢ်နစံၣ်နဘံၣ်ပှၤညီကသ့ကနၤ နဘီလိပှၤစုဘၣ်ခီန့ၣ်, ဝဲတဘျီန့ၣ်ဒီး ဖုဒူကူကွၢ်ဒီးယၤခီယၤခီ, တၢ်တဲ ဒီးတမံၤဂ့ၤတမံၤဂ့ၤဒီး တဲလၢတၢ်ခီၣ်ထံးယဲဒုး ပှၤယကွၢ်ဒီးယၤတဘၣ်ဘၣ်နၤကဲ, ဟဲထီၣ်လၢဒီပူၤလံသု, တဘျီန့ၣ် သုသ့ၣ်ခံဂၤသၢဂၤန့ၣ် ဝံထီၣ်ဝဲဒၣ်ဖိခွါတဂၤန့ၣ် ဟဲထီၣ်ဝဲလၢဖါတံၢ်တံသ့ၣ်မ့ၢ်အဒၢးန့ၣ်, လၢတံသ့ၣ်မ့ၢ်ပၢ်အဒၢးန့ၣ်, လဲၤထီၣ်တုၤတဘျီဒုး ပှၤ စီၤသ့ၣ်မ့ၢ်န့ၣ်တၢ်မၤအီၣ်မ့ၤမၤအီထံ ပှၤဖုဒူကူအီၣ်မ့ၤအီထံဝံၤကလီၤနၤ, အီၣ်ဘၣ်သကိးမ့ၤ, ဒီဖိဘၣ်လၢန့ၣ်ခံဂၤအီၣ်မ့ၤဝံၤလံဧါ, တဘျီန့ၣ် ပှၤ တၢ်အီၣ်မ့ၤဒ်တၢ်တဲဝဲအီၣ်မ့ၤချ့ယံာ်လီၤ, ဘၣ်မနုၤအဃိလၢအဖိခွါတဂၤန့ၣ်ဒၣ်, တမ့ၢ်လၢလဲၤထီၣ်တုၤတဘျီဃီကွၢ်တဘျီဃီန့ၣ်ဘၣ်, အဖိခွါဒၣ်တမ့ၢ်လၢပှၤဆူးပှၤဆါ တၢ်တဲဝဲ သးဖှံကၠီလီၤဒီး, တမ့ၢ်သးစုတဂ့ၤဘၣ်ခီတဂ့ၤဘၣ်လီၤ. အီၣ်မ့ၤအီထံတုၤလၢဂံၢ်ထီၣ်ပှဲၤဘါထီၣ်ပှဲၤန့ၣ်, ဖုဒူကူန့ၣ်ဟဲက့ၤဆ့ၣ်နီၤဃဲ စီၤသ့ၣ်မ့ၢ်န့ၣ် ဟဲပာ်လီၤဝဲသဲးသးသဘျုးလၢ်တထံဖိနိဖိန့ၣ်, တၢ်တဲအီၤကဲ ဖိဒိၣ်, နဟဲမူကီၢ်ကွၢ်နဖိတဂၤလၢနထံၣ်, ဟဲသုးဘူးလီၤဒ်န့ၣ် ဖုဒူကူကွၢ်ဝဲယၤခီယၤခီဒီး, နတဲနဖိတဂၤအံၤ တဲတၢ်တသ့ဘၣ်ဒီးပှၤတၢၢ်လီၤနီၤ, ဒီးနကးကွၢ်မး တၢ်တဲအဝဲဖါတံၢ်, ဒီးဒ်ဖုဒူကူကးတၢ်လံ, တၢ်လံ, ဖုဒူကူကွၢ်အီၤ ပှၤတဂၤတဲတၢ်သီၣ်တမံၤဘၣ်နီၤ, တဘျီဒ်ဖုဒူကူကွၢ်ဒီးယၤခီယၤခီ တၢ်တဲအီၤဒီးတၢ်လံ ပှၤကိးမံၤကိးသၣ်နၤကလီၤဖုတဲ, ဖုဒူကူကွၢ်အါ ပှၤတဂၤဒုးတဲတၢ်တသ့ဘၣ်ဒီးပှၤတၢၢ်နီၤ ပှၤတၢ်ကဒုးအိၣ်ဖျဲၣ်လီၤပာ်ဒုးဘီဝဲကီၢ်အသး ဖုဒူကူဆိကမိၣ် တၢ်တဲအီၤ ညါန့ၣ်ဒုးဖိဒိၣ်, အဖါတံၢ်ဒုးတဲနၤဒုးတဲလီၤတံၢ်တဘၣ်မးနီၤ မ့မ့ၢ်လၢတၢ်ဆူးတၢ်ဆါဃဲၤကၠူအ့ၣ်ကနၣ်ကွၢ်ကၠူဘၣ်ဝဲညါဒုး, ပှၤဖါတံၢ်ဒုးမၤသ့နၤ, ဘၣ်ဃးလၢဘ့ၣ်ဒီတဖၣ်န့ၣ်, တၢ်မ့ၢ်သးတၢ်ကဒုးပှၤဖါတံၢ်တတိၤဘူတိၤဘဲဘၣ်နီတဘျီက့ၤဘၣ်ကဲ တမံၤဂ့ၤတမံၤဂ့ၤဒီးဖါတံၢ်ဒုးန့ၣ် တမ့ၢ်လၢသွံၣ်ဒိၣ်ဘၣ်, တၢ်မ့ၢ်သးဖါတံၢ်ဒုးကတဲနၤလၢမၤန့ၢ်နၤန့ၣ်ဒုး ဖါတံၢ်ဒုးအၢၣ်လီၤနၤတဘူးက့ၤဘၣ်နၤဖိဒိၣ်, ဘၣ်ဆၣ်သနာ်က့ဒုးဖါတံၢ်ကမၤစၢ်ကွၢ်မး မ့ၢ်နအဲၣ်ယၤနၤ, မၤစၢ်ကွၢ်လီၤ မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒုးဖါတံၢ်ဒုးမၤတသ့က့ၤဘၣ်မး တၢ်တဲအီၤဒီးဖါတံၢ်မၤစၢ်ကွၢ်သု, တၢ်တတိၢ်လီၤတီၤဒီးပှၤညီကဲအံၤနီတဘျီဒီး, တဘျီန့ၣ် တၢ်တဲဝဲပှၤဖုဒူကူန့ၣ် အဝဲထီၣ်ကဒီးဝဲသ့ၣ်ဂ့ၤလၢအထၢၣ်ပူၤတလီၤန့ၣ် တဲဝဲဒၣ်ကဲဖုလံ, စီၤသ့ၣ်မ့ၢ် နလဲၤကျ့န့ၢ်ဖုတၢ်ခဲလၢကၠီဘံၣ်ခိၣ်ဒံး, ကျ့န့ၢ်မၤဒီးထံလီၤ, မၤဖဲန့ၣ်ပှဲၤတလူဖဲန့ၣ်တခွးန့ၣ် အဝဲဟ့ၣ်လီၤဝဲသ့ၣ်ဂံၢ်သူသူဖဲန့ၣ်တလိၣ်လီၤန့ၣ်န့ၣ် ပှၤလဲၤကျ့ဝဲလံနၤ စီၤသ့ၣ်မ့ၢ်န့ၣ် ကျ့ဝဲဃီဃဲ ဃီဃဲနၤ, ကျ့ဒီးကျ့, ကျ့ကျ့မ့မ့ၢ်လၢဖုဒူကူန့ၣ် အဝဲကွၢ်ဝဲတၢ်ပိာ်ခွါန့ၣ် ဖီၣ်ကွၢ်ဝဲအစုတၢ်အပိာ်ခွါဒုးဝဲဖီၣ်ဝဲန့ၣ်လီၤနထံၣ်ဧါ, ဖီၣ်ကွၢ်ဝဲအစုဆၢ ခီၣ်ဆၢ ခိၣ်ဆၢ ခၣ်ဆၢ ယီၢ်ဒ့အဆၢ အခီၣ်မုၢ်ခီၣ်နၢ, ဖုဒူကူကွၢ်ဃဲ ဃဲဃဲနၤ, ဝဲတဘ့ၣ်အဃိလီၤန့ၣ်န့ၣ်, စီၤသ့ၣ်မ့ၢ်န့ၣ်ကျဲလီၤဝဲကသံၣ်ကသီတရၢန့ၣ်ဝံၤ, ဟဲက့ၤဆီလၢဖုမဲာ်ညါန့ၣ် ဖုဒူကူန့ၣ် တၢ်တဲအီၤကဲ, ဒီးမ့ၢ်ကဲန့ၣ်ဖိဒိၣ်သ့ၣ် အအံၤတမံၤဂ့ၤတမံၤဂ့ၤန့ၣ်, ဒုးပကမၤတၢ်ရဲၣ်တၢ်ကျဲၤတခါဒုး သးဒုးသးတဲလီၤတံၢ်နသုတသ့ဘၣ်နီၤ ကိးဂၤဒဲးလီၤ. ဘၣ်မနုၤအဃိလဲၣ် တၢ်ကဲဒုး ဖါတံၢ်ဒုးတလဲၤခီဖျိဘၣ်နီတဘျီက့ၤဘၣ် ကဲဝဲဒၣ်တၢတၢတဘျီလီၤ. ဖါတံၢ်ဒုး ကစၢ်ကွၢ်ယီကွၢ်လီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤကဲ, ဖါတံၢ်ဒုး အဲၣ်ဒိးလၢနသုသုယံၤသးတစဲးဖိနၤ ဘၣ်ဘျီန့ၣ် ဖုဒူကူန့ၣ်ကွၢ်ဃီၤဝဲဒၣ် တၢ်ပိာ်ခွါဖိတဝီသးပှၢ်ဖိခွါတဂၤန့ၣ်မဲာ်န့ၣ် ကဲဖုလံ, ဒုးဖုတဲနကဘၣ်ကီတၢ်ဆါတစဲးဖိနီၤ ဖုတဲနီၤ, ဘၣ်ဆၣ်သနာ်က့ဒီး တဘၣ်နီတမံၤဘၣ် ဖုဒုးကမၤစၢၤနၤလၢအဂ့ၤကတၢၢ်လီၤ. ကီတၢ်ဆါနီၤ, တဘၣ်စံၣ်ထီၣ်စံၣ်လီၤပလဲၣ်နသးတဂ့ၤ ဖုတဲနၢ်ဟူဧါ. အဝဲကျါကျါလီၤဝဲအခိၣ်န့ၣ် နၢ်ပၢၢ်ကွၢ် နၢ်ပၢၢ်တၢ်ကနးလီၤဝဲဖါန့ၣ်, တၢ်မ့ၢ်သးလၢတဲတၢ်တထီၣ်ဘၣ်တခါဒီး အစုက့ၢ်ခီၣ်က့ၢ်တခါလီၤ. ဟးတသ့ဘၣ်န့ၣ်, မ့မ့ၢ်လၢ တၢ်သ့ၣ်ညါသးဆါန့ၣ် ပှၤသးဂ့ၤယံာ်လီၤဖါန့ၣ်, ဒ်သိးလၢကသးထီၣ်တၢ်သ့ တသးထီၣ်တၢ်တသ့ဘၣ်ဖါန့ၣ်, သးဖးဂ့ၤညါ တဝီသးပှၢ်ဖိခွါန့ၣ်, ဘျီန့ၣ် ဖုဒူကူၣ်န့ၣ် တၢ်တဲဝဲ ဝဲဘ့ၣ်လီၤဝဲအဆ့ကၤန့ၣ် အိၣ်တ့ၢ်ဝဲဒၣ်ဖးကမၣ်ဖဲန့ၣ်တဘ့ၣ်န့ၣ် ဘိးဘၢဃာ်ဝဲအယီၢ်ဒ့တကုာ်န့ၣ်သၢ တဘျီန့ၣ် ဖုဒူကူၣ်န့ၣ် အတၢ်ဖှူဝဲအစုဆၢ ခီၣ်ဆၢနၤ ပှၤဖှူဝဲခါန့ၣ် ဖုဒူကူၣ်န့ၣ် ရိထီၣ်ယါတၢ်အူတၢ်ပီနံၤနူ နံၤနူ နံၤနူ နံၤနူနၤ, ဝါ ဖုဒူကူၣ်န့ၣ် ဖှူဒီးဖှူ ဖှူဖှူတၢ်တဲဝဲပှၤအခိၣ်သးဃံကိးဘိနၢ်တကး ထံစုဒ့ကိးကီၢ်ဒ့ကိးဆၢ ယီၢ်ဒ့ကိးဆၢ ခီၣ်လုၢ်ခိၣ်ကိးဆၢ ခီၣ်ကမဲာ်ခီၣ်လၢ်တုၤလၢခီၣ်ဒ့န့ၣ် ဖှူဝဲဒီဒီတဂၤဝံၤန့ၣ် ကဲတၢ်တဲအီၤဖုလံ အအံၤတမံၤဂ့ၤတမံၤဂ့ၤဒုး အအံၤဒုးနကဘၣ်အီတစဲး ဖုဒူကူၣ်ဟ့ၣ်ဂီၤန့ၣ် ဒုးအီဂီၤန့ၣ် အဝဲအီညါ ကြီကြီကြီ တဲတၢ်တသ့ဘၣ်ဒီးနၤ ကံကလီ လၢလုၢ်ကျိာ်ဒုး ကစံးဝဲလၢတၢ်ဘျုးတၢ်ဖှိၣ်ယါန့ၣ် တၢ်ဘံၣ်အဖိန့ၣ် ဖုဒူကူၣ်န့ၣ် တၢ်တဲဝဲပှၤ ပညိၣ်ဃီၤဝဲအစုန့ၣ် ပှၤတၢ်စံၣ်ဝဲအစုတနၤ စံၣ်ဝဲကဲ ကဲ ကဲတဘံၣ်အဖိန့ၣ် လၢအစုဆၢန့ၣ် စံၣ်ဝဲယၤခီ ယၤခီမၤဟူးဝဲယၤခီ ယၤခီ ယၤခီ တဘံၣ်အဖိန့ၣ် ဖုဒူကူၣ်ယူၤညါခရး ဝဲလၢဖုဒူကူၣ်ယူၤညါမးခရးလၢအဝဲတပာ်စးဘၣ်ထံၣ်န့ၣ် ဝဲဖးဘျဲၣ်ကိးပသူညါ ဝဲလၢလုၢ်ကျိာ်ဒုး အတၢ်ကဆါလၢတဲသူၣ်တဲသးယၤသၢ ဖုဒူကူၣ်ယူၤဒံး အဝဲတပာ်သူၣ်ပာ်သးဒီး ဖုဒူကူၣ်ယူၤလၢပပၢဒီး ဝဲတၢ်တဲဝဲစုဃံန့ၣ်လိၤလီၤခရးယၤ တုၤလၢစုဒ့ဃံလိၤလီၤခရးဒ်န့ၣ် ဝဲ ပှၤပၢ်ဖုညါမၤဆၢဖုနၤ ဝဲ တဝီသးပှၢ်ကွၢ်ဝဲ အ့ၣ် ကစၢ်ကျီမံဝ့ၢ်ဖုသးပှၢ်တၢ်လၢ်လံ ဝဲ အစုဒ့န့ၣ် လိၤလီၤဒ်န့ၣ် ဝဲ အဝဲမၤဟူးဝဲန့ၣ်လီၤနၤဧၢ ဝဲ အဝဲမၤဟူးဝဲန့ၣ်န့ၣ် ကစၢ်ဒီးတၢ် ကွၢ်လီၤဒီးအစုဒ့တခီန့ၣ် မဲာ်ထံမိၢ်ပှၢ်နၤအံၤလီၤမၤယနၤဧၢ ဖုဒူကူၣ်ထွါက့ၤန့ၢ်အီၤခဲကဲန့ၣ် ဝဲ ထံဆးထံဆး ဖုဒူကူၣ်ဒဲဝဲခိၣ်သးခံဖဲးဖဲးဖဲးလၢအဝဲတဘၣ်နၤ တဲတသ့ဘၣ်နၤဧၢ ဖုဒူကူၣ်န့ၣ် စံၣ်အီၤလၢဘၣ်ခီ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 တဘ့ၣ်အဃိန့ၣ် လၢတပာ်သးဘၣ်န့ၣ် လၢဖုဒူကူၣ်ကွၢ်ဝဲလၢတပာ်သးဘၣ်န့ၣ် ဖုဒူကူၣ်ယိၤဂီၤစုဒ့မ့ၢ်န့ၣ် ခရး ကိးဘၣ်သူဟီၣ်မဲာ်ထံမိၢ်ပှၢ်လီၤက့ၤလီၤ တဘျီန့ၣ် ဝ့ၢ်စုဒ့ခံပၤန့ၣ် တၢ်တဲဝဲဘျၢထီၣ်ရီၤယၤ န့ၣ် အပၢ်ဒုးဖုမၤဆၢဖုနၤ လၢဘျၢထီၣ်ရီၤဝံၤခံပၤန့ၣ် ဖုဒူကူၣ်ဖှူလီၤကဒီးဒီးထံခါန့ၣ်တဘျီဒီး ဝဲဖှူလီၤဒီးထံလၢတၢ်တဲဝဲသ့ၣ်ဂ့ၤတခါန့ၣ်သု အတၢ်လီၤကဘုးလၢဒီးအဝဲကျ့ဝဲန့ၣ် အသူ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 မးမၤသး ဝဲဖုဒူကူၣ် အဝဲဘံ အဝဲဖှူလီၤဝံၤန့ၣ် တၢ်တဲဝဲကဲ နမၤန့ၢ်သးတၢ်ကံးညာ်က့ခံက့နၤ တၢ်ကံးညာ်ဒုးရၤအဲၣ်နၤ ပှၤဟ့ၣ်လီၤဖးကမၣ်န့ၣ် စီၤသ့ၣ်မ့ၢ်ပၢ်ဟ့ၣ်လီၤဝဲဖးကမၣ်န့ၣ် ဖုဒူကူၣ်ဘံဝဲဖဲန့ၣ်နွံဝီ အူလၢအူဖးအူဖးနၤ ရူးလီၤဝဲတၢ်အူတၢ်ပီဝံၤ ကဲဖုလံ မၤလၢနကိာ်ဆၢခံ နယီၢ်ဒ့နပျိၢ်ခိၣ်ဂၤဒံး ဝဲဖုဒူကူၣ် စံၣ်စံၣ်ဘံဘံဘီညါခီခရး ခီခရး ဝ့ၢ်တၢ်တဲဝဲတလီၤဆီဒီး ပှၤဒ့ဆၢဃံကးတူာ်ယံၤဘၣ် ဝ့ၢ်ဖုဒူကူၣ်စံၣ်စံၣ်ဘံဘံန့ၣ် တၢ်ပိာ်ခွါတၢ်န့ၣ် ဝ့ၢ်တၢ်တဲဝဲဟီၣ်တဲာ်သးတၢ်စုဒ့ခီၣ်ဒ့ အစုဒ့ဒုးမၤဟူးဝဲန့ၣ်န့ၣ် ဝ့ၢ်တၢ်တဲဝဲဖီၣ်တံၢ်ဂၤမးတၢ်န့ၣ် တၢ်မ့ၢ်သးဒ်အတၢ်ဆါဒ်ဆါက့ၤ ဝဲဖုဒူကူၣ်ဘီညါခီခရး ခီခရး ခီခရးနၤ တဘံၣ်အဖိန့ၣ် ဝ့ၢ်ပျိၢ်ဃံဘျၢကျ့နၤ ကၢ်သိးပှၤကညီမုၢ်ဆ့ၣ်မုၢ်ဂီၤန့ၣ် ဝ့ၢ်အပၢ်ဒုးန့ၣ်ဖု မၤဆၢဖုတထံၣ်ဘၣ်ဒီးကဲနီတဘျီဘၣ်နၤဧၢ တဘံၣ်အဖိန့ၣ် ဝဲဖုဒူကူၣ်ဘီ ဘီလၢအစုဘီလၢအခီၣ်ဘီလီၤလၢခီၣ်ဒ့န့ၣ် ဝဲတဘံၣ်အဖိန့ၣ် တၢ်တဲဝဲလိၤထီၣ်ဝဲဒီဒီတဂၤနၤ ဝဲတၢ်မ့ၢ်သးလိၤထီၣ်ဝဲဒီဒီတဂၤလံဒီး လၢတဝီသးပှၢ်ဖိခွါဒိၣ်တဂၤန့ၣ် ပကတဲလဲၣ် ပှၤနီၢ်နၤဂ့ၤပှၤဂ့ၤဒ်ပတူၢ်တၢ်ဆူးတၢ်ဆါယါန့ၣ်ဒုး ပှၤဘီပဃံဆၢခီၣ်ဃၢ ဖီၣ်ဃီၣ်ဃံဆၢဒုး နၤဂ့ၤပှၤဂ့ၤဒုး ပတရံးဘၣ်ပအိၣ်ကဲဝဲလဲၣ် အဝဲလီၤတီၢ်ယၤမးပူၤ သံသယုၢ်ဘၣ်သးတၢ် တုၤလၢသံသယုၢ်ဘၣ်သးလီၤန့ၣ် အပၢ်ဟဲကီၢ်ညါကြီကြီ တၢ်တဲအီၤဒီးဖးတံၢ် ယဖိခွါသံသယုၢ်ဘၣ်လိာ်သးမၢ သံသယုၢ်ဘၣ်သးဝဲ ကသါဒံးကသါဒံး တဘၣ်တနီတမံၤဘၣ် အ့စ့လီၤ အ့စ့လီၤ ဖးတံၢ်မၤန့ၢ်တၢ်လၢပြဲၤလီၤနၤ တၢ်ဂ့ၢ်ဝဲဒုးဆိကမိၣ်သးလၢတကဲထီၣ်ဘၣ်ဒီး ကဲထီၣ်က့ၤမ့ၢ် တမၤဘၣ်နီတဘျီဒီး လၢခံဒုးမၤဘၣ်လံယၤနၤ ဝဲပှၤဘိၣ်ဘံဘိၣ်လဲၤ ပှၤဘိၣ်ဆၢန့ၢ်အစုဆၢခီၣ်ဆၢဝံၤန့ၣ် ပှၤပျၢ်မဲာ်ဆိခိၣ်ဒီးထံအူထံပီဝံၤန့ၣ် ဖုဒူကူၣ်တဲအီၤ ကဲတၢ်တဲအီၤဖိဒိၣ်ဧၢ, အခိၣ်တီဒုးဖါတံၢ်ဒုးဆိကမိၣ်ဒုးတၢ်ကဲဒုးတၢ်ဖးကီညါ ဘၣ်ဆၣ်သနာ်က့ဒုးန့ၣ် တကီထဲန့ၣ်ညါမ့ၢ်လၢဖါတံၢ်ဂီၢ်အံၤန့ၣ်, ဖါတံၢ်ဒုးမၤညီညီဖိလီၤမ့ၢ် တၢ်တဲအီၤဖိဒိၣ်, တဝီသးပှၢ်တဆဲးအီၤဒံး ဒီးဖုဧၢ, ဒီးသးဖိခွါကဲမ့ၢ်အိၣ်ဖျဲၣ်လီၤကၢ်ဃံကမီၤဒိၣ်ခီၣ်ကမီၤဒိၣ်န့ၣ် မ့ၢ်နတဲသ့က့ၤဧါ. ဖုဒူကူၣ်တဲအီၤ တၢ်တဲအီၤဖိဒိၣ်တဝီသးပှၢ် ဘၣ်ဃးလၢပှၤကညီလၢအိၣ်ဖျဲၣ်လီၤန့ၣ် အမံၤအမံၤ, ဒုးဖါတံၢ်ဒုးနီၢ် ဘှီဒုးတဘှီဘၣ်နီတဘျီဘၣ် တၢ်ကဲအံၤ ဘၣ်ဆၣ်သနာ်က့န့ၣ် ကဲဝဲဒၣ်တၢတၢတဘျီ တၢတၢတဘျီဒီး ဖါတံၢ်ဒုးအီၣ်ဘၣ်လီၤဆိကမိၣ် လၢခံတၢ်ဂ့ၢ်မ့ၢ်ကဲလီၤသးကါဒုး ဘၣ်ဒီးဖါတံၢ်မၤကသ့ယၤသၢတစဲးတမှဲဖိ, ဖါတံၢ်ဒုးတမ့ၢ်လၢတဲပရိက့ၤဘၣ်, ဘၣ်ဃးလၢပှၤစုခံဃံခီၣ်ဃံဒုးဖါတံၢ်ဘံဘၣ်က့ၤ, တဲသကိးတၢ်နံၤနူ နံၤနူနၤတဲတဲလီၤဒုးန့ၣ် ဖုဒူကိၢ်တၢ်အၢ, မ့ၢ်ဘၣ်ဃးလၢနဖိခွါတဂၤဒုးန့ၣ် မ့ၢ်ပၢၢ်ထီၣ်ခဲမဟါဒုး, အကစၢ်ဒုးန့ၣ် ကသ့ၣ်ညါလီၤသးလီၤ. ဘၣ်ဃးလၢစုဖှံလီၤခီၣ်ဖှံလီၤန့ၣ် တၢ်မ့ၢ်သးဒုးန့ၣ် မ့ၢ်ဘၣ်ဃးလၢယဘိၣ်နံၤအီၤတကျါအံၤန့ၣ် ဖါတံၢ်တဲ, နွံသီအတီၢ်ပူၤန့ၣ် နတဘၣ်ဘ့ၣ်လီၤဘၣ်. အမ့ၢ်တဆါဘၣ်မ့ၢ်ဂ့ၤ, မ့ၢ်ဆါမ့ၢ်ဂ့ၤ, နွံသီအတီၢ်ပူၤန့ၣ် နတဘၣ်ဘ့ၣ်လီၤဘၣ်. နမ့ၢ်ဘ့ၣ်လီၤဒုး ဘၣ်သ့ၣ်သ့ၣ်ဒုး တကဲထီၣ်ဘၣ်. နွံသီမ့ၢ်ပှဲၤထီၣ်မးန့ၣ် နကဘၣ်ဘ့ၣ်လီၤတၢ်ဒိ, မ့မ့ၢ်လၢကလုၢ်ထံလုၢ်နိ, တလိၣ်ဘၣ်ဒုးလုၢ်အီၤထံဒုးလုၢ်အီၤနိတဂ့ၤ, အိၣ်ထွါက့ၤန့ၢ်အစုဆၢခီၣ်ဆၢတၢ်တကျါန့ၣ်လီၤ. မ့ၢ်နမၤကသ့ဧါဒ်တဲ, မၤသ့ဝဲသ့ တဘ့ၣ်အဖိန့ၣ် တၢ်တဲအီၤပှၤဒီးတၢ်တဲအီၤတံၢ်, နကမၤတၢ်ဘူးတၢ်လဲ စုဘူးခီၣ်လဲမနုၤလဲၣ်, ထိၣ်တဘ့ၣ်ဧါ ဆီတဘ့ၣ်ဧါ. ဖုဒူကိၢ်ကွၢ်ဃီအါ, တၢ်တဲအီၤဖိဒိၣ်, ဖါတံၢ်မၤစၢၤတၢ်လၢတၢ်သူၣ်အိၣ်သးအိၣ် နဲလိာ်တဲတၢ်လွံၢ်အပှ့ၤဝဲလဲၣ်, ဖါတံၢ်သးလီတၢ်လွံၢ်အပှ့ၤဘၣ် ဖါတံၢ်န့ၣ်, မၤတၢ်ဘူၣ်တၢ်ဘါ မၤတၢ်ဂ့ၤတၢ်ဝါခီလီၤလီၤ, တသးလီတၢ်ဘူၣ်တၢ်ဘှ့ဘၣ်. လိာ်ကိးတၢ်တၢ်ဘူၣ်တၢ်ဘှ့ဘၣ်ဒ်န့ၣ်, မ့ၢ်သးမ့ၢ်ဘၣ်မၤလၢတၢ်ဘူၣ်တၢ်ဘှ့ဒီး နက့ၤမၤန့ၢ်တၢ် အဝဲတၢ်ဖီဖိမတၤဖိ, ဒီးမှံဒဲးတၢ်နါမူနါဆှီဒီး နဟဲကလီၤထီၣ်က့ၤဖုန့ၣ်ဘၣ်လီၤ. တဘျီန့ၣ်ဒီးတၢ် မ့မ့ၢ်လၢတဝီသးပှၢ်ဒုးကွၢ်ဒီး ယၤခီယၤခီအု တၢ်တဲအီၤအုဖါတံၢ်, မ့ၢ်ကဲန့ၣ်ဒုး ယကမၤခဲတဘျီဃီလီၤ. ကမၤဝဲတဘျီဃီဒီး စီၤသ့ၣ်မ့ၢ်အပၢ်ဒီးတဲအီၤ အါ လိၣ်မၤတဘျီဃီဝဲလဲၣ်, က့ၤလၢနဒၢးယံၤ, လၢယဒၢးအံၤအိၣ်ဝဲ ဖီသ့ၣ်တၢ်နါမူနါဆှီပအံသ့ၣ်. တဘျီန့ၣ် ပှၢ်ဝဲကလီၤထီၣ်က့ၤဝဲဒၣ် စီၤသ့ၣ်မ့ၢ်ပၢ် ဖုဒူကိၢ်တဘျီ, ကလီၤလီၤဝဲဝံၤန့ၣ် အဖိခွါဒီးပှၢ် အတၢ်တဲဝဲဒၣ် ပှၢ်ဝဲသံသယုၢ်သးဒ်တမီၢ်သးနၤကြၢးဘၣ်. တၢ်ဘၣ်ထီၣ်ကလီၤဘှံးလီၤတီၤဖးဒိၣ်ညါကၢ်သ့, သံသယုၢ်သးဒ်မ့ၢ်လၢက့ၤလၢပျုၤခီယံၤဘၣ်နီၤ, အဝဲန့ၣ်ကသးဝဲဒ်ရဲၣ်ရဲၣ်ရဲၣ် ကၢ်သိးဒီးပှၤမံန့ၣ် ပှၤကိးလၢပှၤလီၤဘှံးဒိၣ်လီၤဒုး ပှၤမံသယုၢ်ဝဲသးယါန့ၣ်နီၤ. ဝဲတုၤလၢကလီၤလီၤက့ၤဝဲဝံၤန့ၣ် ပမ့ၢ်တဲလၢအဖုၣ်န့ၣ် မ့မ့ၢ်လၢတဝီသးပှၢ်ဒ်န့ၣ် အိၣ်ဝဲဖဲနၤ, အိၣ်ဒီးတုၤလၢမုၢ်ဘၣ်လီၤန့ၣ် ပှၢ်ဒီဒီနံၤနၤဝဲအိၣ်ဝဲဖဲန့ၣ်ဒၢးဖဲန့ၣ် တုၤလၢမုၢ်ဘၣ်လီၤ 3 နၣ်ရံၣ် 4 နၣ်ရံၣ် ပှၢ်ပှၤဖီအီၣ်တ့ၤအီၣ်တၢ်လံ. ပှၤဖီအီၣ်တ့ၤအီၣ်တၢ်ဝံၤန့ၣ် တဝီသးပှၢ်ဖိခွါဂၢၤဒီးအံၤန့ၣ်, ဂၢၤဒီးန့ၣ် စုဖှံခီၣ်ဖှံဝဲဝဲဟးဝဲပီသ့လိာ်နၤဧၢ, အဝဲသူၣ်ခုသးခုန့ၣ်, အပၢ်တဲအီၤဖိခွါဧၢ, ထံဆးထံဆး ယဲလံကူၣ် ယဲလံကူၣ် ဖုတဂၤအံၤလီၤ, ဖုတဂၤအံၤစံၣ်နၤဘံနၤန့ၣ်, တၢ်တဲဝဲအဝဲမၤယါမး, ဝါ, စံးဘျုးစံးဖှိၣ်ဝဲလၢလုၢ်ကျိာ် ဟဲဘါလီၤတချီခံမးဝဲဖု, အဝဲ ဖုဒူကူယံၤလီၤ. ဖုဒူကူဒဲလီၤခိၣ်သးဃံဖဲဖဲဖဲနၤ တဘျီလၢန့ၣ် ဖုဒူကူကွၢ်အါ, မ့မ့ၢ်လၢအတဲတၢ်တခါဒုး မၤဝဲတသ့ဘၣ်. ဘၣ်မနုၤအဃိလဲၣ် တၢ်တဲတၢ်တခါအံၤဒုး ကီတက့ၢ်မးနီၤ. ဖုဒူကူကွၢ်ဒုး ဖုဒူကူမၤတဘၣ်ဘၣ်ဒီး မၤတဘၣ်ဘၣ်လီၤ. ဖုဒူကူတဲအီၤ ဖုလံၤဧၢ မ့မ့ၢ်လၢနစုဆၢခီၣ်ဆၢ, နစုတဂ့ၤဘၣ်ခီၣ်တဂ့ၤဘၣ်ဒုး ဖုဒုးဖုမၤန့ၢ်နၤဒုး ဖုဂုာ်ကျဲးစၢးန့ၢ်ဒံး. တၢ်မ့ၢ်သးဒ်န့ၣ် မ့မ့ၢ်လၢနတဲတၢ်တသ့ဘၣ်ခါဒုး ဖုဒုးဖုမၤန့ၢ်နၤတသ့ဘၣ် တၢ်လံၤ, ဝံသးစူၤလီၤတၢ် လၢလုၢ်ကျိာ်ဒုးကတဲဝဲတဘၣ်နီတမံၤဘၣ်, ဃ့ၢ်သ့ဟးသ့ဒုးဖးအါလံမးနီၤ. မ့မ့ၢ်လၢအပၢ်ဒုးသူၣ်ခုသးခုဝဲလၢလၢကဒၢန့ၣ်, သုသ့ၣ်န့ၣ်တဲသကိးက့ၤတၢ်တဘျီဖိန့ၣ် မ့မ့ၢ်လၢနီၤ အဝဲစီၤသ့ၣ်မ့ၢ်အမိၢ်ဒုးဖီအီၣ်တ့ၤအီၣ်တၢ်မံပှၢ်ဖီအီၣ်ဝဲမ့ၤအါယၤကသူအါယၤယံၤလီၤ. ပှၤကညီလၢတပံၤဒ်သိးနိတသ့ဘၣ်န့ၣ် နဖီအီၣ်ဝဲဒီးဆီဖးကီဖဲန့ၣ်ခံဘ့ၣ်နီၤ. အိၣ်တဘျီန့ၣ်ဒီးကိးဃီဝဲတဝီသးပှၢ် ဖုဒူကူအမ့ၢ်အဖိခွါအဝၤသ့ၣ်ညါဘၣ် ပှၤပကၠီလီၤမ့ၢ်ပိာ်ဝဲပြူနၤ. အီၣ်ဝဲမ့ၤန့ၣ်, အီၣ်မ့ၤအီၣ်မ့ၤန့ၣ် ပှၤတဝီသးပှၢ်ဖိခွါတၢ်တဲဝဲပှၤအီၣ်မ့ၤအီထံသ့ညါနၤ စုဒ်န့ၣ်ဝံၤထီၣ်ဝံၤလီၤဝဲန့ၣ်လီၤ. တၢ်မ့ၢ်သးဒုးတဲတၢ်တသ့ဘၣ်တခါလီၤ အီၣ်မ့ၤအီထံန့ၣ်နုာ်သွါသွါလီၤတဘျီညါဒုး တၢ် သူၣ်ဖှံသးဖှံဝဲန့ၣ် ပှၤဖုဒူကူဒုးတူၢ်ဝဲဖး မ့ၢ်နၤ တူၢ်ဘၣ်ဝဲန့ၣ်ဒ်သိးမးလၢအိၣ်ဒီးအကစၢ်ဒံးကစၢ်ဖိန့ၣ် ပှၤဖုဒူကူအီၣ်မ့ၤခီခီ စွဲလၢတၢ်သယုၢ်လီၤဒီးနံၤကမူၤကမူၤနၤ လီၤဒုးဒီး အဝဲသဝီသးပှၢ်ကွၢ် ဒီးတၢ်တဲအီၤဒီးဖါတံၢ် နဲနအီၣ်မ့ၤနနံၤခီဘၣ်မနုၤလီၤ နဆိကမိၣ်မနုၤလဲၣ်. ဖုဒူကူကွၢ်တၢ် တၢ်တဲအီၤဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ပှၤဒူဖိတဝီဖိတဖျၢၣ်အံၤ လီၤဂာ်မးဒ်သိးဒီးဖါတံၢ်အိၣ်ဘၣ်လၢဟံၣ်လၢဃီန့ၣ် အိၣ်ဒီးဒံၣ်ဒီးဖိနကွၢ်ကွၢ်အံၤမး, ဒီးယဖိဒိၣ်မုၣ်, ယဖုလံၤစီၤသ့ၣ်မ့ၢ်အမိၢ် စီၤသ့ၣ်မ့ၢ်အပၢ်တၢ် ဘုၣ်အီၣ်ဘုၣ်အီလုၢ်အီၣ်လုၢ်အီမး ဒီးမ့ၢ်ဒီးထံကသူဟီၣ်ဘီၣ်တၢ် အီၣ်လီၤမ့ၤကၠီၣ်လီၤမ့ၤတပူၤဃီ, ဒီးနၤဃီဒီးနဖိခွါဃီတၢ်တဲသကိးနံၤသကိးဒီး ဝါ ဖးမုာ်ညါနၤ, ဝါတဲကလီတၢ်ကါန့ၣ်ဒီး စီၤသ့ၣ်မ့ၢ်အမိၢ်ဒီးတဲအီၤဒီးဖါတံၢ်, မ့ၢ်မုာ်တဘၢဘၢန့ၣ်ညါဒီး ဟဲအိၣ်လၢပဒူပတဝီမး ပတဝီတၢ်တဝီဖိလီၤဒီး လိၣ်ဘၣ်အါထီၣ်လၢ နမၤတၢ်သ့ညါဒုး နမ့ၢ်အိၣ်လၢပဒူပတဝီဒုးကဲနၤ, လၢတဝီသးပှၢ်တၢ်အၢဒီးအၢဒီး တၢ်တဲအီၤအၢ, မ့ၢ်နၤ တၢ်တဲအီၤဖါတံၢ်, နမ့ၢ်အိၣ်လၢပဒူပတဝီဒီး ပှၤဘၣ်စၢၤတၢ်တဆံးဘၣ်, တၢ်ပဒူပတဝီတၢ်တဘူးခိၣ်တဘူးဝ့ၢ် တဘူးပှၤဟံၣ်ဒိၣ် တဘူးပှၤဃီဒိၣ် အိၣ်တၢ်လၢခိပူၤပှၢ်ပူၤဆါကျါဒၣ်, တဘျီတခီၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဆိက့မံနီၤန့ၣ် ဝံၤ ဘၣ်ဟးလၢအံၤလၢန့ၣ် လဲၤလူၤဃုကသံၣ် လဲၤလူၤပှ့ၤကသံၣ် တဘီအုသးနၤကျါတၢ်ဘၣ်, ဘၣ်ဒီးနမ့ၢ်အိၣ်လၢပဒူပတဝီဒီးဂ့ၤနၤဂ့ၤနၤ. ဖုဒူကိၣ်န့ၣ် ဆိကမိၣ်ဒၣ် ယၤခီ ယၤခီအါ, တၢ်တဲအီၤဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ယၤန့ၣ်ဒုးတဲလီၤတံၢ်တဘၣ်ဒံးဘၣ်, ဘၣ်ဆၣ်သနာ်က့ဒုး ဘၣ်ခိးကွၢ်စၢ်လၢတၢ်အိၣ်သးသ့ၣ်, သုဒူသုသဝီအံၤ ဖးမဲာ်ညါနၤ ဖါတံၢ်ဒုးကတဲနသုလိၤလိၤလီၤ. ဝါ ဖုဒူကိၣ်ဆွဲထီၣ်လါယနၤဧၢ, ကဲဝဲပှၤတဝီတဖျၢၣ်ယနၤ တၢ်တဲဝဲ. အဝဲတဘျီန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤသုသ့ၣ်န့ၣ် အီၣ်သကိးမ့ၤအီသကိးထံဝံၤ, ဆ့ၣ်နီၤတဲသကိးတၢ်တဘ့ၣ်အဖိဒီးတဝီသးပှၢ်ဒီး စံးဘျုးစံးဖှိၣ်ဖုဒူကိၣ်အသီတဘျီ, ကွဲဒၣ်ဝဲအဖိခွါဒီး အဖိခွါန့ၣ်က့ၤ, ဖိခွါန့ၣ်က့ၤဟးလၢခီၣ်မမဲာ်လီၤ တဘျီညါအံၤ. အဖိခွါန့ၣ်ကံၣ်လီၤန့ၣ် က့ၤန့ၣ် တဲညါမးတၢ် ဟၢယၤ ဟၢယၤ အယၤဟံ ဝါ အဖိခွါန့ၣ်သူၣ်ခုသးခုနၤ က့ၤလၢကျဲခါန့ၣ် ဝ့ၢ်မုၢ်ဂၤဖါတံၢ်ဖဲန့ၣ်ကျါန့ၣ် ဟၢ ဒိးဖုတဝီသးပှၢ်, ဒီးနဟးကွဲဒီးမတၤဂၤဖိဂၤလီၤ ဟးပိာ်မးနခံထီၣ်နဲၣ်ထီၣ်နဲၣ်န့ၣ်, ဒီးဒိးမုၢ်ပှၢ်ဒိးဖုပှၢ် ကဖိဝဲနၤ ကဖိခွါဒိၣ်န့ၣ်မး, အ့ ဒီးနဖိခွါဒိၣ်ဒီးဟးတသ့န့ၣ်, ဒီးခဲဘျီဟးပျးမးလၢနခံနမၤကလီၤ. တမ့ၢ်ဘၣ်ဒိးမုၢ်ပှၢ်ဒိးဖုပှၢ်သ့ၣ် ကဖိခွါအံၤန့ၣ်, တဘျီညါဒုးအဟးတသ့ဘၣ်မုၢ်, လၢညါဒုးဟးတသ့ဘၣ်မုၢ်, ခဲဒုးဟးသ့ထီၣ်လံ, တၢ်မ့ၢ်သးဒုးအတၢ်ဆါဒုးတလီၤမၢ်လံဘၣ်, ဒီးတဝီသးပှၢ် မတၤဂၤမၤဘျါန့ၢ်အီၤလီၤ, တၢ်ဆူးတၢ်ဆါ စုတၢ်စုက့ၤခီၣ်က့ၤန့ၣ်, ယမၢမး ယဖုဒူကိၣ် ယဖါတံၢ်လၢအဝဲဟဲအိၣ်တကိးဝဲဒၣ် ယဒိးဖုစီၤသ့ၣ်မ့ၢ်ပၢ်အါတဂၤန့ၣ်မး, ဖုဂၤန့ၣ်ဟီ, ဝ့ၢ် တဘျီန့ၣ် လၢယၤယဖိဆိက့ လၢယၤယလံၤဆိက့ ဝ့ၢ်ပှၤလဲၤဒ်နၤဧၢ တၢ်တဲဝဲ တၢ်ဟါန့ၣ်, ဝ့ၢ်ပှၤလဲၤတဂၤဝံၤတဂၤ တဂၤပှၤလဲၤထီၣ်ပှၤစံၣ်လီၤဒီး ဝါ တၢ်တဲဝဲတဘျီညါဖုဒူကိၣ်တၢ်မၤအါတံၢ်ဒီးဝဲန့ၣ်, ဝါ ဖုဒူကိၣ်န့ၣ် မၤနံၤမၤညီထံအူထံပီဝါ တပျ့ၤတပျ့ၤတပျ့ၤ အတုၤလၢ 8 နၣ်ရံၣ် 9 နၣ်ရံၣ်န့ၣ် တုၤလၢ 8 နၣ်ရံၣ် 9 နၣ်ရံၣ်န့ၣ် မၤတဝံၤဒံးဘၣ်. ဝါ စီၤသ့ၣ်မ့ၢ်ပၢ်တဲ ဒိးမုၢ်ပှၢ်သ့ၣ် ဒိးဖုပှၢ်သ့ၣ်, မၤလၢခဲဂီၤ မၤလၢခဲဂီၤသ့နၤ ဝံသးစူၤလီၤဒုးဖုဒုးနီၤ, ဘၣ်သးမံထီၣ်က့ၤဒ်ဒီးကစၢ်သးပှၢ်ယါအံၤ, ပှၤတဟဲမၤစိၤအီၤလၢၤက့ၤဘၣ် တၢ်တဲဝဲပှၢ်ပှၤတဝီဖျၢၣ်န့ၣ် ဒ်သိးလၢပှၤဘၣ်ဆူးဘၣ်ဆါန့ၣ်အိၣ်ဖးအါညါက့ၤ, ဖုဒူကိၣ်န့ၣ်အိၣ်ဝဲဖဲန့ၣ် တၢ်တဲဝဲတသီခံသီသၢသီသၢသီလွံၢ်သီကန့ၣ်လီၤ. ပမ့ၢ်တဲလၢအဖုၣ်န့ၣ် အိၣ်ဘှီထုးပသံပှၤကူပှၤကူပှၤကညီပှၤဆိက့မံနီၤဒီးဆၣ်ဖိကီၢ်ဖိဒီးကျီၢ်ဒီးပနၢ်သ့ၣ်ညါဘၣ်. ဖုဒူကိၣ်စဲအံၤန့ၣ် ယါ ဝ့ၢ်အိၣ်ဆူၣ်အိၣ်ချ့ဘ့ၣ်မုာ်သးဖှံဒီးကိးဂၤဒဲးပြါန့ၣ် ဝ့ၢ်ပှၤဒူဖိတဝီဖိတဘျီညါဒီး ပှၤကတၢၢ်လံနၤဧၢနၤအံၤ ဖုဧၢ နၤတဂၤဒုးထံဆးထံဆးနၤ, ဝါပှၤတဘျီန့ၣ် ပှၤဒူဖိတဝီဖိန့ၣ် ပှၤဟဲကၠီၣ်ဘူၣ်ကၠီၣ်ဂဲၤန့ၣ် ဝ့ၢ်တပှၤဟဲကိးအီၣ်ဖုဒူကိၣ်မ့ၢ်ပှၤကိးအီအထံ, တဂၤဒီးကိးလၢလဲၤအိၣ်ကိးလၢန့ၣ် ဝါဖုဒူကိၣ်န့ၣ် လဲၤလၢပှၤဟံၣ်လၢအံၤဖျၢၣ်လၢန့ၣ်ဖျၢၣ် လဲၤဝဲတဝးက့ၤဒီး ဟံၣ်ခိၣ်ဒုးတအါက့ၤဘၣ်နာ်က့န့ၣ် လဲၤဝဲမးတဝးဘၣ်နၤ လဲၤအိၣ်ဝဲလၢတဝီသးပှၢ်ဟံၣ် မီကိလ့မီကိ ပှၤကိးကိးလၢန့ၣ် လဲၤမီကိလၢန့ၣ် ပှၤကိးကိးလၢန့ၣ်မီကိန့ၣ်, တဘျီန့ၣ် ပမ့ၢ်တဲလၢအဖုၣ်န့ၣ်, ပှၤဖုဒူကိၣ်န့ၣ်တနံၤန့ၣ် ဟဲအိၣ်ဝဲဒုးထီၣ်ဘး လွံၢ်သီယဲၢ်သီညါ, လၢယဲၢ်သီတသီန့ၣ်သု မ့ၢ်တဲလၢကဘၣ်လၢမုၢ်ထူၣ်န့ၣ်, ဆ့ၣ်နီၤတဲသကိးတၢ်ဒီးပှၤခိၣ်ပှၤတမှံၤလၢတဝီသးပှၢ်သ့ၣ် ပှၤဒူဖိတဝီဖိနီၤ ပှၤလၢညါပှၢ်တၢ်သ့ၣ် ဟဲအိၣ်လၢစီၤသ့ၣ်မ့ၢ်ပၢ်ဒၢးန့ၣ် စီၤသ့ၣ်မ့ၢ်ပၢ်ဒုးတၢ်ဟံၣ်ဖိဃီဖိန့ၣ် အဲၣ်တူၢ်လိာ်ပှၤတမှံၤဧဲ, တဲသကိးတၢ်, တဲသကိးတၢ်ဘၣ်ဃးလၢတၢ်ဖံးအီၣ်မၤအီၣ်တၢ်လဲၤထီၣ်လဲၤထီပှၤအဂ့ၢ်အကျိၤက့ၤလီၤ. တဘ့ၣ်အဃိန့ၣ် ဖုဒူကိၣ်တဲ ဖိသ့ၣ်လံၤသ့ၣ် ဖိဒိၣ်သ့ၣ်ကၢ်လံၤသ့ၣ်ဧၢ, အီ ဖါတံၢ်ဒုးဟဲအိၣ်လၢနသုဒူသဝီဒုးမုာ်ဒိၣ်မး နအံၤဒုးန့ၢ်ဒၣ်လွံၢ်သီယဲၢ်သီလံ ဘၣ်ဒီးခဲမုၢ်ဆ့ၣ်လၢဂီၤတခီဒုး ဖါတံၢ်ဒုးကဘၣ်က့ၤလၢသုနၤ, ဝဲပှၤဒူဖိတဝီဖိမဲာ်လီၤမှဲလၢာ်ကၠီဒီး ပှၤတဲအီၤအါ တၢ်တဲအီၤဖါတံၢ် ဟဲအိၣ်ဒီးပှၤဖဲဝံၤဧါ, ပှၤတဲအီၤအါဒီးပှၤတကိးန့ၢ်ဆိက့ၤဘၣ်, ပှၤတဲတၢ်တဘ့ၣ်အဃိလၢဒုး ပှၤတဲအီၤဒီးဖါတံၢ် နတၢ်န့ၣ်ပဘၣ်လဲၤဆှၢက့ၤနၤသုနၤ, တလိၣ်လဲၤဆှၢက့ၤယၤဘၣ် ကက့ၤတဂၤသ့လီၤယၤန့ၣ် ဘၣ်ကိၢ်တၢ်လၢယဂီၢ်တဂ့ၤဖိသ့ၣ်လံၤသ့ၣ်, ပှၤတဲတၢ်မုာ်ဘၣ်မံဘၣ်ဂဲၤဒီးပှၤမၤဘၣ် ခဲမုၢ်ဆ့ၣ်မ့ၢ်က့ၤဒီးက့ၤနၤ တဘျီန့ၣ် ဝဲပှၤက့ၤလၢ ပှၤက့ၤလၢန့ၣ် လၢမုၢ်တနၤခီန့ၣ် ကဘၣ်ဖဲန့ၣ် 6 နၣ်ရံၣ်ဘျဲၣ် 7 နၣ်ရံၣ် ဒွဲၣ်ဒီးအိၣ်ဆီကြီဖဲန့ၣ်တဖျၢၣ် ဆ့ၣ်နီၤတဲတၢ်လၢသးလၢ်ပူၤခါန့ၣ် စီၤသ့ၣ်မ့ၢ်န့ၣ် အဝဲကးဝဲဒၣ်ဖုဒီးပၢ်န့ၣ် အဝဲပၢ် ဝဲယကတဲသုတၢ်တမံၤဒၣ် ဝဲဖု, မ့ၢ်ယကတဲညီနၤတၢ်တမံၤမ့ၢ်န့ၣ် အဲၣ်ယၤနၤ ယကစးနၤတၢ်တမံၤနၤ, ကးသုဖုလံ, ဝဲဖု, မ့ၢ်ယကက့ၤပျၢ်ညီနခံလၢန့ၣ်မ့ၢ်န့ၣ် အဲၣ်ယၤလၢနဟံၣ်နဃီန့ၣ် ယကက့ၤမၤလိတၢ်ကူၣ်ဘၣ်ကူၣ်သ့ဒ်သိးလၢ တၢ်သ့ၣ်ညါသးဆးလၢတၢ်သ့တၢ်ဘၣ်လၢနမၤလိတရၢလၢအအိၣ်ဒီးနၤတရၢန့ၣ်မး ယကမၤအဲၣ်ဒိးမၤလိယဲၢ်ဝဲ တၢ်တဲအီၤဖု, ယမၤလိနမၤလိယၤမ့ၢ်မုာ်ဒီးယအဲၣ်ဒိးမၤလိပှၤတၢၢ်လီၤ. ဘၣ်မနုၤအဃိလဲၣ် ယဒူယတဝီအံၤန့ၣ် တဘျီတခီၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဆိက့မံနီၤ, ယကွၢ်လီၤယသးဒီးယနီၢ်ဒိၣ်ထီၣ်က့ၤလံဒီး ယမၤမ့ၢ်သ့တက့ၢ်အဖိတမှဲးဖိဒီး ဝါ ယမၤဘျုးမၤဖှိၣ်တၢ်ဒီးယကသးခုဖးဒိၣ်နၤ. ဒီးဖုဒုးကကွၢ်လီၤအီၤ ဖိသၣ်တဂၤ ပှၤညါဘီၣ်ဘီၣ်ဖိဒီးတဲဂီၤဒၣ်ဒ်န့ၣ် တလီၤဆီလၢပှၤကညီအိၣ်နံၣ် 26, 27 ဘၣ်, တဲဒၣ်လီၤဂာ်လၢပှၤသးပှၢ်ပတီၢ်လံဒီး ဘျီန့ၣ်ဒီး ဖုဒုးကိးန့ၣ်ကွၢ်ဃီၤဝဲဒၣ်စီၤသ့ၣ်မ့ၢ်မဲာ်န့ၣ်နီၤ အိ အဖုလံၤအါအါ, ဝဲဖုဒဲနၤတဂၤဒုးထံဆါနၤ ဖုဒဲနတၢ်ပာ်သူၣ်ပာ်သး နတၢ်ပီးတၢ်တဲ, ဝဲဖုကွၢ်ဒီးအဖုဟဲအိၣ်လၢနဟံၣ်နဃီပူၤဒီးတၢ်အီၣ်တၢ်အီဒီးထံဒီးနိ, အီထံဆါနၤဖုဒဲအါ, နၤဒုးထံဆါလီၤ ဖုဖးကဲးညါနၤ, မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုဒုး, နမ့ၢ်အဲၣ်ဒိးမၤလိဒုး ဖုမၤလိနၤသ့လီၤမုၢ်, ဘၣ်ဆၣ်သနာ်က့ဒီးဖုဒဲ ဖုတဲလီၤထံနၤတသ့ဘၣ်, ဘၣ်ကးလၢနမိၢ်နပၢ်သ့ နကးလၢဖုဒုးဖုသ့ၣ်ညါဘၣ်နၤဧၢ. ဝဲန့ၣ် အဝဲကးဝဲလၢအပၢ်နၤ, အဝဲကးလၢအပၢ်လီၤဒ်န့ၣ် ဝဲအမိၢ်အပၢ်န့ၣ်ကွၢ်လီၤသးမဲာ်ယၤခီယၤခီ, တၢ်တဲအီၤဒီးဖိခွါ, ဝဲပၢ်တဲ နၤတဂၤနတၢ်အသူၣ်လိၣ်ထီၣ်သးလိၣ်ထီၣ်တမံၤနၤ ပၢ်တဲ ဒီးသ့ၣ်ညါနၤ, နဖုဒီးမ့ၢ်သူၣ်ဘၣ်သးလီလၢကသဲးလိနၤဒီး ပၢ်တဲနမ့ၢ်အဲၣ်ဒိးမၤလိနၤ နမၤလိယၤ ပၢ်တဲ တၢ်ဂ့ၢ်ကီအိၣ်ဘၣ်. တဘျီန့ၣ် ဖုဒုးကူဆဲနၤနၤကုကနၣ်တၢ်ဃဲ, တၢ်တီဖု, ယပၢ်အဲၣ်ဝဲကးလၢမဲာ်ညါစဲစဲဖိလီၤဝဲ ပဆ့ၣ်နီၤတဲသကိးတၢ်တရၢဒုးကးလၢမဲာ်ညါလီၤ, ဝဲပတမၤလၢတၢ်လီၢ်ခိၣ်လီၢ်ခံဘၣ်, တၢ်လၢပှၤသ့စံၣ်မ့ၢ်ဒုးသ့စံၣ်ဝဲဒီးထံတဘျီဃီလီၤဖု, ဝဲပူၤကဲထီၣ်မ့ၣ်အူဒုးနကဘၣ်ဆံးဒီးလၢဆံးလၢဆံးတပာ်တကဲက့ဘၣ်, အဃိန့ၣ်ဒီးဖု, မ့ၢ်ယကပျဲယၤနခံဒံး မ့ၢ်နကအဲၣ်ယၤယက့ၤအိၣ်လၢနဒူနတဝီန့ၣ် ဒီးဖုဒုးကူခီဒုးပှၤအါနၢ်ပၢ်နၢ်ဘၣ်ပှၤမိၢ်ပၢ်က့ၤ, ဝဲလီၤဒုး အဝဲကွၢ်ဃီၤဝဲဒၣ်လၢ အဝဲစီၤသ့ၣ်မ့ၢ်အမိၢ်အပၢ်အမဲာ်န့ၣ်, တဘျီဒီး စီၤသ့ၣ်မ့ၢ်အပၢ်ဃီဒုးကွၢ်ဃီၤဖုဒုးကူယၤခီယၤခီ တၢ်တဲအီၤဒီးဖါတံၢ်, ယဖိခွါတဂၤဒုးမၤတဘၣ်ဘၣ်တၢ်သးနံၣ်အိၣ်နံၣ် 10 ဘျဲၣ်က့ၤလံ, အဃိန့ၣ်ဒီး သ့ၣ်ညါနၤတၢ်တဲအီၤဖါတံၢ် နမ့ၢ်ဘၣ်သး အဝဲမ့ၢ်အဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့ နမ့ၢ်သူၣ်အိၣ်သးအိၣ်ဒုးဒီး နမ့ၢ်ဘၣ်သးကိးဒီးနကိးန့ၣ်လီၤ ဘၣ်နီတမံၤဘၣ်. အဖုဒုးကူန့ၣ်ကွၢ်ဒီးယၤခီယၤခီ တၢ်တဲအီၤဒီးပှၤ တၢ်တဲအီၤဖိဒိၣ်ဧၢ, တၢ်လၢတၢ်ကူၣ်ဘၣ်ကူၣ်သ့ဒ်သိးဖါတံၢ်မၤလိဘၣ်ဃးလၢဘ့မုၢ်ဘ့ဒီတရၢန့ၣ် တမ့ၢ်လၢနကမၤတနံၤခံနံၤတသီခံသီတနွံခံနွံတလါခံလါဘၣ်, နကဘၣ်မၤထီၣ်ဘးလၢဒီဒီနံၣ်ညါမး, နတိၢ်နီၣ်န့ၣ်လီၤ. ဝဲအမိၢ်အပၢ်ကွၢ်ဒီးယၤခီယၤခီ တၢ်တဲအီၤဒီးသ့ၣ်ညါနၤန့ၣ်ခါဒုးကွၢ်လၢယဖိခွါအကစၢ်ယအဲၣ်ဒိးမၤလိဝဲန့ၣ် တၢ်ဖါတံၢ် မၤဘၣ် မ့မ့ၢ်လၢပဝဲခံဂၤဒုးမၤတသ့မၤတဘၣ်ဘၣ်, ဘၣ်မနုၤဃိလဲၣ် တၢ်လၢထိၣ်ပှၢ်န့ၣ်ထိၣ်ယူၤလံာ်ပှၢ်န့ၣ်လံာ်ယူၤလီၤ ပဖိခွါဒီး မ့ၢ်မၤဝဲကန့ၣ်ဒီးဘၣ်က့ၤ ခါဆူညါဒီးအတၢ်အိၣ်မူပူၤ ဒီးကွၢ်လီၤသးကသ့, မ့မ့ၢ်လၢပှၤဒီးတမ့ၢ်လၢပကအိၣ်မူဒီးအလီၤကၠိလီၤထီန့ၣ်, အစီၤသ့ၣ်မ့ၢ်သးခုဝဲလံ, အတဘျီန့ၣ် တဲဝဲ ပၢ်ဧၢ မ့ၢ်ကဲဒုး တၢ်ဘျုးလီၤ, ဝဲယကပျးညါဖုခံယံၤနၤ, ဝဲဝဲအဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့လၢဘ့ဒီတပၤနၤဧၢ. တဘျီန့ၣ် အဝဲက့ၤကတဲာ်ကတီၤထီၣ် အဝဲဆ့တဘ့ၣ်လိၤထဲတဝါယီၢ်ဒံကဒါဒီးထၢၣ်ဖိတဖျၢၣ်န့ၣ်, တဘျီန့ၣ် ဝဲလၢတၢ်သူၣ်ခုသးခုအပူၤန့ၣ် စီၤသ့ၣ်မ့ၢ်န့ၣ်မံဝဲဒၣ်, ဝဲတဘျီန့ၣ်တဲသကိးတၢ်န့ၣ် သုသ့ၣ်ဒီ အဝဲဒီဖိဒိၣ်ဖါတံၢ်သၢဂၤန့ၣ် အဝဲဖုဒူကူန့ၣ်တဲသကိးဒီးစီၤသ့ၣ်မ့ၢ်အမိၢ်အပၢ်တဲ တဲတဘျီဖိဒီး 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်ဒီး စီၤသ့ၣ်မ့ၢ်အမိၢ်န့ၣ်က့ၤမံနီၤ, အိၣ်တ့ၢ်ဝဲခံဂၤန့ၣ်တဲသကိးဒီးနံၤနူ နံၤနူနံၤနူနၤတဘျီန့ၣ် စီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်အပၢ်န့ၣ် တဲဝဲဒၣ်ဖုဒူကူန့ၣ် ခဲဖု ဖါတံၢ်, နတၢ်န့ၣ်ဒုး ယဖိခွါဒုးအိၣ်တၢ်တဂၤလီၤနၤ, အဃိန့ၣ်ဒုး ယကွၢ်လၢယဖိခွါန့ၣ် စးထီၣ်တခီမ့ၢ်လၢအိၣ်ဖျဲၣ်လီၤန့ၣ် တမၤနးမိၢ်ပၢ် တမၤထီၣ်မံထီၣ်သးဘၣ် ဒိၣ်ထီၣ်တုၤလၢဖိသၣ်ခွါန့ၣ် ပှၤနူၤလိၤပှၤနးလိၤလီၤ ယဆိကမိၣ်ဒုး ယဖိခွါတဂၤဒုး နကသူၣ်အိၣ်သးအိၣ်လၢတၢ်ကူၣ်ဘၣ်ကူၣ်သ့က့ၤ နဖါတံၢ်, ဖုဒူကူကွၢ်ဃီၤစီၤသ့ၣ်မ့ၢ်ပၢ်မဲာ် ဖိဒိၣ်, ဖါတံၢ်သ့ၣ်ညါလၢ ဖါတံၢ်ဟဲယီၤလီၤနဟံၣ်ကဒုလၢတၢ်တၢ်န့ၣ်လံ တၢ်လၢပှၤဖိဒံဖိသၣ်န့ၣ် ဖါတံၢ်ကွၢ်ဃီၤတဘျီန့ၣ် ဖါတံၢ်တယၤမးလီၤ ဖါတံၢ်န့ၣ် ညါပှၢ်လံဒီး နဖိခွါတဂၤတၢ်ပာ်သူၣ်ပာ်သး တမ့ၢ်ဒ်သိးပှၤဖိဒံဖိသၣ်တၢ်ပာ်သူၣ်ပာ်သးတၢ်ဆိကမိၣ်ဆိကမး လၢပှၤညါပှၢ်ပတီၢ်လံ, မ့ၢ်ဘၣ်တဲန့ၣ် လၢနၤလၢပှၢ်ပတီၢ်လံ, တၢ်မ့ၢ်သးဒၣ်ညါဘီၣ်သ့ၣ်တၢ်လီၤ နဖိခွါအံၤ, ဖါတံၢ်ကွၢ်ဒုး နဖိခွါဒုးမုၢ်တနံၤဒုးကကဲပှၤဒိၣ်ပှၤထီ တဲသကိးတၢ်တဘျီဖိန့ၣ် စီၤသ့ၣ်မ့ၢ်ပၢ်န့ၣ်တၢ်ဧၢ ဖါတံၢ် မ့ၢ်ဒီးမ့ၢ်ပျၢ်နခံဒုးဒီး ဒီးပမ့ၢ်လဲၤဟးဂီၤကိး မ့တမ့ၢ်ဘၣ်ဟဲက့ၤဟးဂီၤကိးဝဲက့ၤ, ဘၣ်နီတမံၤဘၣ်, အဘျီန့ၣ်တၢ်တဲဝဲသုသ့ၣ်န့ၣ် တီၢ်လီၤမံဝဲဒၣ်မံ မံမံပမ့ၢ်တဲတုၤလၢမုၢ်ဆ့ၣ်ထီၣ်န့ၣ် ဂဲၤထၢၣ်မၤအီၣ်မ့ၤမၤအီထံလီၤဒ်န့ၣ် ပှၤ အစီၤသ့ၣ်မ့ၢ်န့ၣ် ကလီၤလီၤဝဲအမိၢ်အပၢ်ဒီး ပှၤတဘျီညါလၢကပျၢ်ဝဲဒၣ်ဖုဒူကူခံနၤဧၢ, ဝံၤတဘျီန့ၣ်န့ၣ် ပှၤမုၢ်တဂီၤလၢပှၤသ့ၣ်ညါဝဲဖုဒူကူကက့ၤန့ၣ် ပှၤဒူဖိပှၤတဝီဖိ ပှၤဟဲဒီဖှဲး ပှၤဟဲစံးဘျုးစံးဖှိၣ်ဝဲ ပှၤဟဲဆၢဂ့ၤဆၢဝါဒီးဝဲတၢ်ဟု ဒီး စီၤသ့းမ့ၢ်တဂၤ မၤလီၤကပျၢ်လၢဖုဒူကူခံဟီ, စီၤသ့းမ့ၢ်အမိၢ်အပၢ်တၢ်ဧၢ ဒိးမုၢ်ပှၤဒိးဖုပှၤ ယဖိခွါန့ၣ် အဲၣ်ဒိးပျၢ်ဖုခံဒီးပျၢ်ဒၣ်ဝဲ ဘၣ်နီတမံၤဘၣ် တၢ်တမ့ၢ်လၢယံၤထီၣ် တၢ်ခံသီသၢသီကျဲကျီဒ်မ့ၢ်သးသယုၢ်ဘၣ်လဲၤဟးအိၣ်သ့လီၤမ့ၢ်, မၤဘၣ်ဒၣ်ဝဲမ့ၢ်ဝံၤဝံၤလီၤ. တဘျီန့ၣ် စီၤသ့းမ့ၢ်န့ၣ်ပျၢ်ဒၣ်ဝဲဖုဒူကူခံန့ၣ်, ဖုဒူကူဟီဒုးပှၤကလဲၤဆှၢအီၤတအဲၣ်ဝဲဒၣ် တအဲၣ်ဒိးမၤကီမၤခဲဝဲညီဘၣ် တၢ်ကစၢ်တဂၤဒုးနးဒီးသးဘူးလဲၣ်. ပျၢ်ဒၣ်ခံဒီးစီၤသ့းမ့ၢ်တဂၤလီၤဒုးဝံၤန့ၣ်, စီၤသ့းမ့ၢ်ပျၢ်ဒၣ်ဝဲဖုဒူကူခံဒီးထၢၣ်တဖျၢၣ်န့ၣ် က့ၤပိာ်ဝဲအခံထီၣ်နဲၣ်ထီၣ်နဲၣ်န့ၣ် က့ၤတဲဒၣ်ကနူကနူကနူက့ၤလီၤမၤနၤလၢတဝီဃၢၤန့ၣ်, ပှၤတဲအီၤဒီးဒိၣ်ဖု နဖိဒီးအိၣ်တဂၤဒီး နပျၢ်ဒံးအီၤဒံးအီၤ, မၤတသ့မၤတဘၣ်ဘၣ် တၢ်ကစၢ်ဃုသ့ၣ်ညါကၢ်ဒၣ်ဝဲလီၤ. တဲဝဲလၢ မ့ၢ်ပျၢ်ဝဲဖုခံဒီးမၤလိတၢ်ကူၣ်ဘၣ်ကူၣ်သ့ဒ်သိးလၢကူဆါယါဘျါပှၤကူပှၤကညီယါ, အဖုဒီးတူၢ်လိာ်ဒီးမၤဘၣ်ဒၣ်ပျၢ်ပျၢ်ဒၣ်ဝဲမး, ဖိဒီးမၤဘၣ်တၢ်တမ့ၢ်လၢပကအိၣ်ဒီးလီၤကၠိလီၤထီ ပကသံထီၣ်လၢအမဲာ်ညါလီၤဒီး မၤတသ့မၤတဘၣ်ဘၣ် တၢ်ကူၣ်ဘၣ်ကူၣ်သ့လၢကစၢ်ဂီၤဒၣ်ဝဲလီၤ. ပျၢ်ပှၤခံဒုးတသ့ၣ်ညါဘၣ် မ့ၢ်ပျၢ်ဖုဒူကူခံဒုးန့ၣ်နၤ, တဘျီန့ၣ် ပှၤသုသ့ၣ်န့ၣ် အိၣ်ဝဲလၢတၢ်သူၣ်မံသးမုာ်အပူၤန့ၣ် အမိၢ်အပၢ်ဒုးတဆိကမိၣ်ဆိကမးတၢ်လၢတၢ်သူၣ်အုးသးအုးက့ဘၣ်. အဝဲပမ့ၢ်ဘၣ်တဲကဒီးလၢဖုဒူကူဒီးစီၤသ့းမ့ၢ်န့ၣ် ပှၤနၤဟဲက့ၤလၢကျဲခါန့ၣ် ဟဲက့ၤတဲဝဲတၢ်တီယုၢ်တီယုၢ်နၤ, ဟဲက့ၤ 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 ပှၤတုၤလၢမုၢ်ထူၣ်တဘျီန့ၣ် စီၤသ့းမ့ၢ်န့ၣ် ပှၤ တၢ်တဲဝဲဒၣ်ဒၢးနံၤဝဲဒၣ်ဖုဒူကူထံဖိနိဖိ ပှၤကနၤယိာ်လီၤနၤဧၢ ပှၤဖးန့ၣ် လီၤတံၢ်မးနၤ, အီထံအီနိအုၣ်ဘုအသးဝံၤန့ၣ် ပှၤလီၤဝဲမ့ၢ်ဘိးနၤ, အီသကိးဝဲမ့ၢ်န့ၣ်, အီသကိးဝဲမ့ၢ်ဖဲန့ၣ် ပှၤအိၣ်ဖဲန့ၣ်ဝံၤလီၤဒုး ပှၤသုသ့ၣ်န့ၣ် က့ၤကဒီးဆူညါနၤက့ၤ က့ၤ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 တၢ်န့ၣ် ပှၤပမ့ၢ်တဲလၢဖုန့ၣ် တနံၤဝံၤတနံၤ တသီဝံၤတသီနၤ က့ၤဖဲန့ၣ်ထီၣ်ဘးခံသီသၢသီနၤ, လၢသၢသီတသီကဘၣ်လၢ မုၢ်ဟါလီၤန့ၣ် တၢ်တဲဝဲကဘၣ်ဖဲန့ၣ်မုၢ် တချုးလၢမုၢ်ဟါဒံးဘၣ်မးနီၤ ကဘၣ်ဖဲန့ၣ် 5 နၣ်ရံၣ်န့ၣ် 4 နၣ်ရံၣ် 5 နၣ်ရံၣ်အဘၢၣ်စၢၤန့ၣ်သု ဖုဒူကူန့ၣ်က့ၤဝဲတုၤလၢ တၢ်လီၢ်တကွဲးဃီလၢ အဝဲဟဲဝဲပှၢ်ဖးဒိၣ်လၢကဲဝဲဒၣ်သ့ၣ်ဖးဒိၣ်တခိၣ်န့ၣ်ဒံးဧါ, အဝဲဟဲက့ၤဝဲဘၣ်ဖဲန့ၣ်တၢ်လီၢ်ဖဲန့ၣ်တကွဲးန့ၣ် ဖုဒူကူကွၢ်နီၣ်ဝဲဘၣ်နၤဧၢ, အါ သ့ၣ်တခိၣ်အံၤဟဲလၢညါ ယကွၢ်ဘၣ်တဘျီ ယကွၢ်မုၢ်နၤခီဒီး စ့တပံးဘၣ် ယအဲၣ်ဒိးကွၢ်လၢမုၢ်ဆါခီနၤ, ကဲဖုလံ, တနၤညါဒ်ဖုတဲ ပကဘၣ်မံတ့ၢ်ဖဲန့ၣ် တၢ်ခီၣ်သ့ၣ်ခိၣ်ယၤခီၣ်ထံးလီၤ, သ့ၣ်ဖိတခိၣ်ယၤခီၣ်ထံးလီၤ, မၤဘၣ်ဘၣ်မံတ့ၢ်မံတ့ၢ်ယၤ, တဘျီန့ၣ် အဝဲဃုထၢဝဲသ့ၣ်မုၢ်ဃိဝဲဖုဒူကူကီဒုး ကမၤကဲလီၤဝဲမ့ၣ်အူန့ၣ် မၤအီၣ်မၤအီတဘျီန့ၣ် တီၢ်လီၤဒီးမံလီၤဝဲဒၣ်စီၤသ့ၣ်မ့ၢ်န့ၣ်, မံဝဲလၢတၢ်ပျံၤတအိၣ်တၢ်ဖုတအိၣ်န့ၣ်, ဖုဒူကူကီဒုးဆ့ၣ်နီၤဃဲ, ဖုဒူကူန့ၣ် တၢ်တဲဝဲ ပမ့ၢ်တဲလီၤဒုးလၢအချ့ဒီး ပမ့ၢ်တဲလၢအချ့ဃီဒီးသုသ့ၣ်န့ၣ် ပှၤဒၣ်တၢ်တနၤန့ၣ် ဒီတနၤညါန့ၣ် တၢ်အၢတၢ်သီတၢ်ကီတၢ်ခဲတမၤတ့ၢ်တၢ်သုသ့ၣ်နီတမံၤဘၣ်, မံဝဲတုၤလၢမုၢ်ဝါထီၣ်န့ၣ် တုၤလၢမုၢ်ဝါလီၤဒ်န့ၣ် တဲလီၤသးယၤခီယၤခီ အါ တၢ်ဒီဖုလံ လဲၤပျၢ်ဖုခံလၢဘၣ်ခီလၢန့ၣ်တကဲးနၤ ဖုဒုးကလဲၤကွၢ်သ့ၣ်တခိၣ်နၤ သ့ၣ်တခိၣ်န့ၣ် ပှၤဒိၣ်လီၤကဟုကညီၤနၤ, ဒီးဖု က့ၤက့ၤလီၢ်ခံက့ၤတဘၣ်လဲၤလဲၤမဲာ်ညါလဲၤတဘၣ်ဒီးနလဲၤဘၣ်ပျၢ်နခံန့ၣ်, ပျၢ်ဒၣ်ဝဲဖုဒူကူခံဒီးဖုဒူကူလဲၤ လဲၤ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  ပှၤကတ့ၢ်တၢ်ပနံာ် 20 ညါက့ၤ တၢ်တဲဝဲ, လဲၤဝဲကယီကယီလဲၤအိၣ်ဘှံးအိၣ်သါတၢ်လၢန့ၣ်တဂၤဒုး စီၤသ့ၣ်မ့ၢ်န့ၣ်တၢ်ဖိသၣ်လီၤဒုး ပကတဲယၤလဲၣ်, အဝဲဟးဝဲတၢ်ပဝးလၢတပီၤခိၣ်တပီၤလၢ်တသ့က့ၤဘၣ် လဲၤဝဲကယီကယီန့ၣ်, လဲၤဖဲန့ၣ်တပျၢ်ဖိဒီးတအိၣ်လၢတၢ်ပျီန့ၣ် ကွၢ်ဝဲဟု ထံၣ်ဝဲချၢၣ်ဖးဒိၣ်ဖဲန့ၣ်တခိၣ်နၤ, ချၢၣ်ဖးဒိၣ်တခိၣ်န့ၣ်ဒုး တမ့ၢ်လၢဂၤချၢၣ်ဂၤဘီလၢၤဘၣ်, ဖုဒူကူညိၣ်ဒီးဝဲခိၣ်သးဃံလၢ ကဒၢမုၢ်ခီန့ၣ် ကွၢ်ဒီးဝဲဝ့ၢ်ဖှံသလး ချၢၣ်တခိၣ်အဒ့န့ၣ် ယူာ်ဃီၤသးလၢမုၢ်နုာ်ဒ့မုၢ်ထီၣ်ဒ့ကလံၤထံးဒ့ကလံၤစိးဒ့န့ၣ် တၢ်တဲဝဲဝ့ၢ်ဘၢလီၤကဟုလီၤကညီနၤခီၣ်ထံးန့ၣ်, ဝ့ၢ်အိၣ်မးဒီးပျံၤမုၢ်ခံကထၢထၢသၢကထၢထၢထီၣ်ပကံၢ်ထီၣ်ပာ်ကးဂီၤဝဲသးန့ၣ် ကွၢ်ဘူၣ်ဝဲလဲၣ်, ကတံၢ်ဖျါက့ၤလီၤဝဲန့ၣ်, ဖးန့ၣ်, ဖုဒူကူကွၢ်အါ, တၢ်ကိးလဲၤအိၣ်ဝဲနၤ, တၢ်လီၢ်ဝဲဒုးအါ, ဖးဆူၣ်နၤဧၢ အဝဲပလၢၢ်ဘၣ်ဝဲအကၠိနၤ တၢ်တကွဲးဖးဆူၣ်, ချၢၣ်တခိၣ်အံၤဖးဆူၣ်ညါ, သ့ၣ်ညါဝဲလၢအါ ချၢၣ်တခိၣ်ဒုးတၢ်ဂ့ၤတၢ်ဝါအိၣ်န့ၣ်, အဲၣ်ဒိးကွၢ်ဝဲက့ၤ ဘၣ်ဆၣ်သနာ်က့ဒုး ဆိကမိၣ်ဝဲလၢခံမး, တၢ်အိၣ်သးမ့ၢ်ဘၣ်ဂီၢ်မး တၢ်လၢတၢ်ဂ့ၤတၢ်ဝါအိၣ်ဝဲအလီၢ်န့ၣ် အိၣ်အလီၢ်လီၤ, တပျီတၢ်လီၢ်တၢ်ကျဲဘၣ် ဖုဒူကူကွၢ်ဒီးဂၤဃဲ, ကွၢ်စၢ်ကွၢ်ဒံး တၢ်အိၣ်သးန့ၣ်, ကဲဖုလံ, ပက့ၤတခီ, က့ၤ စီၤသ့ၣ်မ့ၢ်ကၢ်ဝ့ၢ်ဖု, အ့ၣ်အ့ၣ် ဒီးသ့ၣ်တခိၣ်န့ၣ် ဒိၣ်လီၤကလၢာ်ထုးပသံ, နတၢ်န့ၣ်မ့ၢ်တအ့ကဘီကဲထီၣ်ကဘီဖးဒိၣ်ဒီးဘ့ၣ်ညါသုနၤ ဖုဒူကူတဲဘၣ်ဃးဒီးပှၤဖုတဲဖျီတခီ, အသုသ့ၣ်န့ၣ်ဟဲက့ၤနၤ ဟဲက့ၤ, ဟဲက့ၤဟဲက့ၤ ဖဲန့ၣ်ထီၣ်ဘးကနး, အသီဖဲန့ၣ် 4 သီန့ၣ် ဟဲက့ၤ 4 သီကဘၣ်လၢမုၢ်ထူၣ်န့ၣ် ဟဲက့ၤလီၤဝဲတုၤလၢဖုဒူကူအဟံၣ်အဃီန့ၣ်, အဝဲဟဲက့ၤဝဲတုၤလၢဖုဒူကူအဟံၣ်အဃီန့ၣ် တၢ်တဲဝဲတဲတသ့လၢၤဘၣ် ဒၢးပူၤဒီးပျီ, ထိၣ်ဒီးပှၤဘုးဝဲအဆၣ် ဆီဒီးပှၤဘုးဝဲအဆၣ် ထီဒီးပှၤဘုးဝဲအဆၣ်န့ၣ်, စီၤသ့းမ့ၢ်ဟဲတုၤလၢဖုဒူကူကွၢ်ဒ်န့ၣ် အ့ၣ် တၢ်ဒီး အ့ၣ် ဖုဝ့ၢ်နဲနဒၢးဖျၢၣ်ဒိၣ်ရၤလံ. စီၤသ့းမ့ၢ်ကွၢ်ဝဲ ထံၣ်ဝဲဒီးဘီၣ်သိၣ်ခိၣ်သးဃံ တၢ်ခိၣ်သးဃံ တၢ်ဟိတၢ်ဃီ ထီၣ်တံၢ်ထီၣ်မံၤ ထံၣ်ဒီးကဆီမဲ ကဆီခိၣ်သးဃံလၢာ်ကၠီတၢ် ဝါ စီၤသ့းမ့ၢ်ထံၣ်ဝဲကဆီမဲဖးဝါဖဲန့ၣ်ခံဘ့ၣ်, ကဆီမဲခံဘ့ၣ်န့ၣ်အလိၤဒုး တၢ်တဲဝဲအ့ကွဲးပှဲၤပှဲၤဂဲၤလီၤ ကဆီမဲတဘ့ၣ်တပၤတဝံၤန့ၣ် ကွၢ်ဝဲ, တၢ်တဲဝ့ၢ်ဖု, အ့ၣ် ကဆီတဒုဒုး ဝ့ၢ်အမဲတပြဲဒုး အမိၢ်ပှၢ်ဒိၣ်ရၤအသုနၤ ကဆီမဲခါအံၤ, ဒီးဖုဒူကူတဲအီၤဒီးဖုလံ, ကဆီမဲခါန့ၣ် နလဲၤသ့ၣ်ညါကလီၤ ဖုတဲနထံၣ်ဘၣ်ကဆီဘျီဘျီက့ၤအီၤ, ဖု ကဆီဒုးထံၣ်ဒုးထံၣ်ဘၣ်နၢ်ဟူလၢပှၤသးပှၢ်တဲဝဲလီၤ ပှၤသးပှၢ်တဲကတိၤန့ၣ်ဂၤမး တၢ်လၢကဆီန့ၣ်အဒိၣ်အထီအမဲဝါအမဲထီဒီး တၢ်မဲကပှၤကညီမဲန့ၣ်နီတဘျီဝဲလဲၣ် ကဘၣ်မ့ၢ်ကဆီမဲဝဲသု တမ့ၢ်ကဆီမဲအဖု, ဖုဒူကူတဲ ကဆီမဲလီၤ ကဆီမဲလီၤဖုလံ, အဝဲဟးကးတၢ်ကးတၢ်ဆူၣ်ကဘၣ်ဖးန့ၣ်, ကးတၢ်တခါဝံၤတခါ တခါဝံၤတခါန့ၣ်, ကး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 ကွၢ်ဒီးပှၤထံတၢၢ်ခိၣ် ပှၤထံလီၢ်ခံဒီးပှၤဟံၣ်ပှၤဃီဧၢ, တၢ်တဲအီၤဖုဧၢ နဒၢးတဖျၢၣ်အံၤတၢ်တပြဲဒၢးဒီး အပှၤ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  ကဟးပူၤမးတဝါလၢန့ၣ်, ဝံၤတဘျီန့ၣ်, စီၤသ့းမ့ၢ်န့ၣ်တၢ်တဲဝဲပှၤ, လၢလဲၤဝဲတုၤလၢပှၤဒၢးန့ၣ် တၢ်တဲအီၤဖု ယကမၤန့ၢ်ထံတက့ၢ်လီၤ ယကထူက့ၤဝဲဒၣ်အယဲၢ်, နဃီ ပှၤစံၣ်ထီၣ်စံၣ်လီၤခါန့ၣ်မး ယကွၢ်မၤသးပှၤအဘၣ်အၢကကဲနၤဖု ယကထူက့ၤမ့ၢ်န့ၣ် အဲၣ်ယၤ ဒီးဖုလံနထူမ့ၢ်မုာ်ထူမး စီၤသ့းမ့ၢ်န့ၣ် ပှၤဝဲထူကဆှီလီၤဝဲဃီတုၤမုၢ်ဃီတုၤခိၣ်ပှၤ, ဟဲတနံၤဃီနၤဝဲထူလီၤဒၢးပူၤန့ၣ် ဝါဝါဒိၣ်မ့ၢ်အလီၤနၤဧၢ, ဖုဒူကူကွၢ် ဖိသၣ်ဂၤအံၤဘၣ်ဃးလၢဟံၣ်ပူၤဃီပူၤတၢ်ဖံးတၢ်မၤန့ၣ်, တလီၤဆီဒီးပှၤပိာ်မုၣ်ယံၤမုၢ်, ဖုဒူကူန့ၣ်ဒီးမိၢ်လံ, မိၢ်လံနၤ, ဝါ ဖုဒူကူဒုးလဲၤမၤအီၣ်မၤအီကီဝဲနီၤ လၢဖးထံဖိ တၢ်တဲဝဲလၢဖးဃ့တဒိၣ်ဘၣ် တၢ်မ့ၢ်သးဒုးလၢဖးဃ့န့ၣ် သုသ့ၣ်မၤဝဲသ့လီၤ မၤဝဲလၢသ့ၣ်လၢဃ့ဝၣ်လၢဃ့, တမ့ၢ်လၢသ့ၣ်လၢဃ့နါကၠိယံၤဘၣ်နီၤ, ဝါမၤဝဲဒီးသ့ၣ်ဂံၢ်ဝၣ်ဂံၢ်န့ၣ် ကဲလၢဖးထံယဲၢ်, ထံချီဆၢဖိမတၤဖိန့ၣ် တၢ်တုၤလၢမၤဝဲဝံၤခဲလၢာ်ခဲဆ့န့ၣ်, ကဲဖုလံ, ထူလီၤဟံၣ်ပူၤပှဲၤန့ၣ်ဘၣ်ဒ်ဖုဒဲး မၤလၢလီၢ်ခံ ဟဲက့ၤဆ့ၣ်နီၤဘူးအသးဒီးဖုလၢဃီတုၤခိၣ်လံ ပဆ့ၣ်နီၤအီထံလီၢ်ခံဧါ, စီၤသ့းမ့ၢ်န့ၣ် ဟဲက့ၤဆ့ၣ်နီၤဒီးတၢ်တဲသကိးဒီးဖုဒူကူန့ၣ် တဲသကိးဒီးဘၣ်ဃးလၢဟံၣ်ဂ့ၢ်ဃီဂ့ၢ် စီၤသ့းမ့ၢ်ကးဝဲအီၤတၢ်ဂ့ၢ်တၢ်ကျိၤတခါတခါ ပှၤဖုဒူကူဒုး တဲကဲပှၤကးကဲတဲကဲယံၤလီၤ. တဲတဲတၢ်တုၤလၢမုၢ်ဘၣ်လီၤနၤ, တုၤလၢမုၢ်ဘၣ်လီၤဒ်န့ၣ် စီၤသ့းမ့ၢ်န့ၣ် အဝဲဟံးန့ၢ်ဝဲဒၣ်ဖ့ဖဲန့ၣ်တခါဘုန့ၣ်, အဝဲလဲၤကျဲန့ၢ်ဝဲထီၣ်ဆၣ်ဘုၣ်လီၤထီၣ်ဘုၣ်လီၤဆီ ပှၤဟဲတုၤတနံၤဃီတမံနီၤအိၣ်ဘျဲၣ်ဘၣ်. အဝဲဖံးတၢ်မၤတၢ်လၢဟံၣ်ပူၤဃီပူၤကနၤနၤ, ဖုဒူကူကဲလံနၤဧၢ, ပှၤဖိသၣ်တဂၤတလိၣ်ဘၣ်တဲဒီး ဟံးတၢ်မၤတၢ်ဃးဃ့နၤဝဲ, ယကကွၢ်ညီခီခါဒံးပှၤဖါအံၤ, မ့ၢ်တၢ်ဂ့ၤတၢ်ဝါကလူၤညီယၤသု ကနၣ်လၢဟးပိာ်န့ၣ်, ခဲဒုးညါဘီၣ်လံနၤ, ဖုဒူကူကွၢ်ကွၢ်လၢညါပှၢ်ဒီးကဲနၤ, ဘၣ်တဘျီန့ၣ် ပမ့ၢ်တဲလၢဖုန့ၣ် ဝါတုၤလၢဘုၣ်လီၤထိၣ်ဆၣ်ဆီဆၣ်ဝံၤန့ၣ် စီၤသ့းမ့ၢ်န့ၣ် ဟဲက့ၤထီၣ်ဝဲလၢဒၢးပူၤဒီးသ့စုသ့ခီ, လုၢ်ထံလုၢ်နိဝံၤဒီးကၠီလီၤအီၣ်သကိးမ့ၢ်ဒီးဖုဒူကူခံဂၤန့ၣ်, အတုၤလၢအီၣ်မ့ၤအီထံဝံၤတဘျီန့ၣ်န့ၣ် ဖုဒူကူန့ၣ် ပှၤထုးထီၣ်ဝဲသဲးခိၣ်အဲၣ်မုၣ်အဲၣ်ခိၣ်သဲးသးသဘျ့န့ၣ် ဟဲဆ့ၣ်နီၤလၢ အသးလၢပူၤဒၢးမဲာ်ညါဒီးဒီးကလံၤဃဲဃဲန့ၣ်, ပှၤစီၤသ့းမ့ၢ်ခီဒုး ခွဲးလီၤက့ၤမၤလီၤက့ၤတၢ်ပှၤကတီၤက့ၤတၢ်ဝံၤန့ၣ်, တဘ့ၣ်အဖိန့ၣ်လၢတၢ်ဖီလာ်လၢန့ၣ်တပၤန့ၣ် တၢ်ကလုၢ်သီၣ်ဒီး ဝဲတံၤ ဝဲတံၤဒူကူ နဟဲက့ၤလံဧါတံၤ, ဖုဒူကူဒုးကနၣ်အါ ပှၤကိးတဂၤဘၣ်လၢအဖိဒိၣ်သဝီသးပှၢ်ကလုၢ်နၤဧၢ, ဟဲက့ၤလံမ့ၢ်ဖိဒိၣ်, နၤလၢအဖိဒိၣ်သဝီသးပှၢ်, ယၤလီၤယၤလီၤဖါတံၤ, လဲၤထီၣ်လိၤတကဲနီၤ, ဟဲထီၣ်သု နကိးကၠိတၢ်လၢလာ်တဂ့ၤ, ပှၤဝဲပာ်ထီၣ်ခိၣ်န့ၣ် ဟဲပာ်ထီၣ်လၢသဝီသးပှၢ်န့ၣ် ပှၤတၢ်ကၠိတၢ်ကမီၤကသ့ၣ်ညါဝဲ, ပှၤဖးန့ၣ်လီၤ. ပှၤဝဲဟဲထီၣ်တုၤန့ၣ် အလဲၤထီၣ်လၢဒၢးပူၤန့ၣ် မ့မ့ၢ်လၢစီၤသ့းမ့ၢ်န့ၣ် ပှၤဟဲပာ်လီၤဝဲဒၣ်ထံဖိနိဖိနၤ, ဒီးတၢ်တဲအီၤဒီးဖါတံၤ နလဲၤကိးန့ၢ်ဝဲဒၣ် ဖိဒိၣ်ခွါဂၤအဖျိး, နလဲၤကိးန့ၢ်လံၤဖိဂၤအဖျိး, ယလံၤဖိဂၤအံၤ ပှၤကိးမံၤလၢစီၤသ့းမ့ၢ်အဖိဒိၣ် ကလဲၤန့ၢ်အီၤလၢ တဝီလၢကစၢၢ်လူၤခံဖျၢၣ်နၤချၢဃံန့ၣ်မး, အပၢ်န့ၣ် ဟဲဃုခးအီၣ်တၢ်ဘူးထီၣ်လၢပတဝီကစၢၢ်လူၤဘၣ်ခီဘၣ်န့ၣ်ဒီး ကလဲၤထံၣ်အီၤလီၤ. နဟဲန့ၣ် သံဖျိးဖဲန့ၣ်တပူၤဂၤခံဂၤတၢ်, ပတဝီ ဖးယံၤတတၢ် ဟဲဃုအီၣ်တၢ်ဖးယံၤညါက့ၤန့ၣ် မၤတဘၣ်တၢ်ဘူးတၢ်ဝံၤဒီးကစၢ်ဒၣ်ဝဲလီၤ မၤစၢၤတသ့က့ၤဘၣ်. တိၢ်နီၣ်ကိးဝဲဒီးဘီၣ်သိၣ်ဝံဘီၣ်သိၣ်နၤဖဲန့ၣ်တဒုန့ၣ်, ဖါတံၤ, ဘီၣ်သိၣ်ဝံဘီၣ်သိၣ်နၤ, တဝီဒီးဘီၣ်သိၣ်ဝံဘီၣ်သိၣ်နၤဖဲန့ၣ်တဒုန့ၣ်, တၢ်မ့ၢ်သးဒ်ကစ့က့ၤဝံၤလံနၤ အဝဲဖိဒိၣ်, အီ တၢ်တဲအီၤဖါတံၤဧၢ နတအိၣ်ဘၣ်, တတီၤခံတီၤဒုး ယဘၣ်ကွၢ်ထုးပသံဒူပူၤတဝီဖိဒံးအါ ဃးဃ့ဒီး, နလီၤမၢ်တၢ်ထီၣ်ဘးလၢတဒီနွံညါဒီး, တၢ်တဲအီၤဖိဒိၣ် နလီၤမၢ်တဒီနွံဝဲ တၢ်လဲၤလၢပှၤဒူပှၤတဝီလၢန့ၣ်ဒုး နသ့ၣ်ညါတၢ်လီၤဖါတံၤန့ၣ်, မ့ၢ်လဲၤဖဲလဲၣ်တပူၤလဲၣ်န့ၣ် ပှၤ မၤတသ့မၤတဘၣ်က့ၤဘၣ်, ဘၣ်မၤစၢၤဒံး ဘၣ်မၤစၢၤဖိက့ၤလီၤ. လ့ယၤဒီးဒံးဒီးဖိ, လၢန့ၢ်ယၤဒီးဒံးဒီးဖိ, လဲၤဖဲလဲၣ်ဖဲလဲၣ်မ့ၢ်တိတၢ်ဒီးဒံၣ်ဒီးဖိလဲၤလဲၤလီၤ, မၤတသ့မၤတဘၣ်ဘၣ် ဖိဒိၣ်. တမ့ၢ်ဘၣ်နၤဖါတံၢ်, ယကစးနၤတၢ်တမံၤနၤ, နကစၢ်သု, တမ့ၢ်ဘၣ်နၤ အဝဲဘၣ်ဃးဒ်သိးလၢ အယဲၢ် ပှၤလဲၤဖဲခုဖဲသံးလၢကစၢၢ်ဘၣ်ခီလၢထါထါန့ၣ်တပၤန့ၣ် မ့ၢ်နတိနီၢ်ကီၢ်ဘျီဘျီနၤ, နတတိအီၤနီတဘျီယၤ မ့ၢ်နတိအီၤဘျီဘျီနၤ, ဒီးအဘၣ်မနုၤလဲၣ် ပှၤလဲၤဖဲခုဖဲသံးလၢလၢန့ၣ် ဖါတံၢ်တမ့ၢ်ဖါတံၢ်ဖဲခုဖဲသံးဒီး, တမ့ၢ်ဘၣ်နၤ သုသ့ၣ်န့ၣ်လဲၤဖဲခုဖဲသံးန့ၣ် လီၤမၢ်တမီၢ်လံဒီး, လဲၤကွၢ်ခုကွၢ်သံး တဲဝဲလၢကလဲၤပဲာ်နီၣ်ခုသံး လီၤမၢ်တမီၢ်လံဘၣ်, လီၤမၢ်တၢ်ထီၣ်ဘးလၢဒီဒီနွံဒီနွံဘျဲၣ်, တထံၣ်ပၢၢ်ဒီး အဖိအမါကတၢၢ်နၤ, အဃိန့ၣ်ဒီး အယံာ်တယၤတဘၣ်နၤ မ့ၢ်နတိနီၢ်ကီၢ်ယဲနၤ သ့ၣ်ညါနၤ, ဒီးနတၢ်န့ၣ်ပှၤဖဲလဲၣ်တဖှဲးလဲၣ်. ပှၤတဖှဲးန့ၣ် တဲပၠးဝဲကၠီၤသူမတၤကၠီၤဝါမတၤန့ၣ်, ဖုဒူကူဒီး, ပှၤတဖှဲးန့ၣ် ပှၤယဲၢ်ဂၤဃုဂၤန့ၣ်တမ့ၢ်ဧါ, ပှၤဖိဒိၣ်တရၢန့ၣ်, တၢ်တဖှဲးန့ၣ်လီၤနၤ. တဘျီဒီးဖုဒူကူတဲပၠးဘၣ်ဃးလၢတၢ်ဂ့ၢ်တၢ်ကျိၤကန့ၣ်ကန့ၣ်န့ၣ် တဘျီန့ၣ်တဝီသးပှၢ်ကနၣ်ဒီး တၢ်တဲအီၤဖါတံၢ်, ပှၤလၢနပှၢ်ဒ်ယဆိကမိၣ်သးလၢနသ့ၣ်ညါဃီ နတၢ်န့ၣ်နတသ့ၣ်ညါဘၣ်နီၤ နတလဲၤဘၣ်နီတဘျီဘၣ်ဟီအသုနၤ, ဒီးဖါတံၢ်ဒ်လဲၤဘၣ်ဒ်လဲၤဘၣ်မ့ၢ်လၢညါဃၣ်ဃၣ်, တၢ်တဲအီၤဖါတံၢ်ဧၢ, တၢ်လၢညါန့ၣ်လၢညါလီၤ တၢ်ခဲအံၤတဒ်သိးလၢညါလၢၤဘၣ်, ပှၤဖဲန့ၣ်တပှၢ်န့ၣ် အကဲဝဲဒၣ်အိၣ်ဒၣ်ဒီး အကူအကစၢ်လံ ပှၤဖဲန့ၣ်တရၢန့ၣ် အဃိန့ၣ်ဒုးကဲတံၢ်, တမံၤဂ့ၤတမံၤဂ့ၤ တဘျီညါဒုးနဟဲက့ၤတုၤလၢဟံၣ်လၢဃီဒုးတၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီးယဆိကမိၣ်ခဲမုၢ်ဆ့ၣ်န့ၣ် ယကလဲၤလူၤယၤသုသ့ၣ်တယဲနၤ, ယကလဲၤလၢယၤဒုးနၢ်ဘူးလီၤမ့ၢ်အဖါတံၢ်, ယကလဲၤတဂၤလီၤ. အဃိန့ၣ်ဒီးနအိၣ်တ့ၢ်လၢခံဟီန့ၣ် ကွၢ်လၢဒူဖိတဝီဖိ ပှၤဒူဖိတဝီဖိဒီးမ့ၢ်လိၣ်အတၢ်မၤစၢၤဒီး နမၤစၢၤအီၤ, ယကလဲၤတဂၤလီၤ. ဝဲတဘျီန့ၣ် နတၢ်တဲဝဲတဝီသးပှၢ်န့ၣ် အဟဲဝဲလၢ အဝဲအဖုအိၣ်န့ၣ်သု အဝဲဟဲဝဲလၢအဖါတံၢ်အိၣ်, အဝဲဖါတံၢ်ဖုဒူကူအိၣ်န့ၣ်သု ဟဲမၢဝဲဒၣ်တၢ်ကၢ်တၢ်ဒွးန့ၢ်အီၤ, အဖုဒူကူဒီးကၢ်တၢ်ဒွးတထံၣ်တဆူက့လီၤ. အဖုဒူကူန့ၣ်ကၢ်ကွၢ်န့ၢ်အီၤန့ၣ် တၢ်တဲဝဲပှၢ်ဆီဃံန့ၣ်လီၤတကြီခိၣ်သွါန့ၣ် မ့ၢ်ဘၣ်ဃးလၢပှၤယဲၢ်ဂၤဃုဂၤန့ၣ် ဒုးတသံဒံးဘၣ်မ့ၢ် အတၢ်ဟးဖျိးကျဲနၤ ဟဲက့ၤဝဲတဘၣ်ဘၣ်န့ၣ် တဝီသးပှၢ်တဲဝဲအါဖါတံၢ်, ထးမတၤအံၤစံးပြဲးလီၤ ကကလဲၤလူၤဝဲတထံၣ်နၤ. တဘျီန့ၣ်တဲလီၤဝဲသးလၢမုၢ်မုၢ်နီၢ်နီၢ်ဝံၤန့ၣ် တဝီသးပှၢ်န့ၣ်က့ၤဝဲလၢအဟံၣ်အဃီနၤ. တဘျီန့ၣ်ဖုဒူကူန့ၣ် ကနၣ်ဒၣ်ယၤခီယၤခီအါ ပှၤတဘ့ၣ်န့ၣ်အိၣ်ဒီးတၢ်ဝၢ်ဖျိးမုၢ်, ဘၣ်ဒီးယဖိဒိၣ်တဝီသးပှၢ်မ့ၢ်လဲၤဒုးစ့ဝဲဝံၤလၢာ်လၢသု တၢ်ယဖိဒိၣ်တဝီသးပှၢ်နာ်က့တလီၤဆီဒီးယၤဒီး တၢ်အူတၢ်ပီလၢယအိၣ်ဒုးတၢ်မၤဝဲန့ၣ်ခဲလၢာ်ခဲဆ့ဒုး သူဝဲလၢကျဲဂ့ၤကျဲဘၣ်ပှၤဂ့ၤပှၤဝါဒီးတဂၤညါက့ၤဒုး လဲၤဝဲဒုးမၤဝဲကဘၣ်န့ၢ်ဝဲသၢ တန့ၢ်ဘၣ်ဒုးသ့ဝဲလဲၣ် ကဘၣ်န့ၢ်ဝဲ ဝဲတဘျီန့ၣ်ဒီး ပမ့ၢ်တဲလၢအဖုၣ်ဃီဒ်န့ၣ် အိၣ်ကဒီးဖဲန့ၣ်တသီ, မုၢ်ဆ့ၣ်ထီၣ်န့ၣ် တဝီသးပှၢ်န့ၣ် လဲၤဝဲကနၤတၢ်တနံၤမုၢ်ကျဲန့ၣ်, ဝဲတုၤလၢလဲၤတဝီသးပှၢ်န့ၣ် လဲၤဝဲတုၤန့ၣ် တၢ်တဲဝဲပှၢ်လဲၤတနံၤဃီန့ၣ် ဟဲက့ၤတနံၤဃီလီၤ တဝီသးပှၢ်န့ၣ် ဖးဖျဲၣ်ညါ, ဝဲဖုဒူကူဆဲးန့ၢ်အီၤလၢဘၣ်ဃးလၢကသံၣ်, ပှၢ်ကသံၣ်ပ့ၤနၤဧၢ ကသံၣ်န့ၣ် တၢ်တဲဝဲစံၣ်လီၤဖြးန့ၣ် ကသံၣ်ထီၣ်ဂီၤဖြးလီၤ, စံၣ်လီၤသွါဒီး ဟီၣ်ခိၣ်ခုၣ်န့ၣ် ပှၤကွၢ်ထွဲအခံမးတဖျါလၢၤဘၣ်, ပှၢ်ဖးန့ၢ်နၤဧၢဖးန့ၣ်, အဃိန့ၣ် လဲၤတနံၤဃီန့ၣ် ဟဲက့ၤသွါဒီး ဟဲက့ၤကိးဝဲပှၤယဲၢ်ဂၤဃုဂၤန့ၣ် လၢဖုဒူကူန့ၣ် ဟဲက့ၤကိးဝဲတုၤလၢဖုဒူကူန့ၣ် ပှၢ်ဖုဒူကူကးသံကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤဝဲသုသ့ၣ်န့ၣ် တဲပၠးဝဲဖုဒူကူလၢ လဲၤဝဲခါဒုး ပကတဲလဲၣ် လဲၤဟးဖျိးဘၣ်ဝဲန့ၣ် ဟဲက့ၤဝဲကျဲတဘၣ်လၢၤဘၣ်န့ၣ် ဖုဒူကူကွၢ်ပှၢ် နသုယဲၢ်ဂၤလွံၢ်ဂၤယဲၢ်ဂၤဃုဂၤဒုး တၢ်ဘူၣ်ဒုးဖးဂ့ၤညါ နသုတရၢဒုး, အလၢခံဒုးပှၢ်တဘ့ၣ်န့ၣ် တလိၣ်ဘၣ်လဲၤလၢၤဘၣ် လဲၤဖဲးအီၤက့ၤလၢအဂၤန့ၣ် မ့မ့ၢ်လၢတဝီသးပှၢ်ဃီဒုးဧါ တၢ်တဲအီၤဖါတံၢ်, ပှၢ်တဘ့ၣ်န့ၣ် အကူအကစၢ်ဒုး တအိၣ်ထဲန့ၣ်ညါမုၢ်, တၢ်မ့ၢ်သးသုသ့ၣ်န့ၣ် လဲၤဘၣ်ဝဲလၢတၢ်ဝၢ်ဖျိးအတီၢ်ဒီးတၢ်ဝၢ်ဖျိးလီၤ. အဃိန့ၣ်ဒုး ခဲတဘၣ်နီတမံၤလၢၤဘၣ်. ဝဲသုသ့ၣ်ယဲၢ်ဂၤန့ၣ် ယဲၢ်ဂၤဃုဂၤန့ၣ် ပျံၤတီၢ်မးပှၢ်တဘ့ၣ်န့ၣ် လဲၤဘူးလၢၤဘၣ်, တကူသ့ၣ်န့ၣ် လဲၤတဘူးလၢၤဘၣ်. တဘျီန့ၣ် တၢ်တဲဝဲသုသ့ၣ်န့ၣ် တဲသကိးဝဲတၢ်ဧၢ ဖုဒူကူကွၢ် ယဒံၣ်ဖိယဖိယလံၤဟးဖျိးကျဲနာ်က့တဘၣ်နီတမံၤဘၣ်ဒုးဂ့ၤလီၤမုၢ်. တဘျီန့ၣ် ပှၢ်ပှၤက့ၤဝဲလၢပှၤတဂၤဟံၣ်တဂၤဃီဒီး ပှၤလီၤမၢ်ဝဲကၠီဖဲလဲၣ်န့ၣ်, မ့မ့ၢ်လၢဖုဒူကူန့ၣ် အဝဲတဲသကိးက့ၤတၢ်န့ၣ်, တဲသကိးတၢ်ဒီးစီၤသ့ၣ်မ့ၢ်န့ၣ်, တဲသကိးန့ၣ် စီၤသ့ၣ်မ့ၢ်တဲအီၤပှၢ်ဖု, နဒံၣ်နဖိအဲၣ်နၤဒုးကိးဂၤလီၤမုၢ်နီၤ, ဒံၣ်ဖိဖိလံၤဒုးကဘၣ်အဲၣ်ကိးဂၤဝဲသု. အဝဲဖုသ့ၣ် အဝဲဖုဒူကူန့ၣ် တဲဝဲစီၤသ့ၣ်မ့ၢ်ဒၣ်ကဲဖုလံဧၢ, အဲဒုးဖုတဲဒုးဖုဒုးကစးထီၣ်မၤလိနၤတၢ်ကူၣ်ဘၣ်ကူၣ်သ့ဖဲလဲၣ်ဖဲလဲၣ်ဒုးတသ့ၣ်ညါလံဘၣ်, တၢ်မ့ၢ်သးဖုတဲနီၤ တၢ်လၢသ့ၣ်နထီၣ်နကဘၣ်ထီၣ်လၢအခီၣ်ထံးဖုတဲ, ဖုကမၤပၠးနၤတဆီတဆီနီၤ, ဘၣ်လၢတၢ်သူၣ်စူၤသးစူၤအပူၤ, ဖုမၤကဲလံ ကဲလံ ကဲလံ တၢ်ဂ့ၢ်ကီတအိၣ်ဘၣ်. တဘျီန့ၣ် ပမ့ၢ်တဲလၢအဖုန့ၣ် စီၤသ့ၣ်မ့ၢ်န့ၣ် အဝဲအိၣ် အိၣ်ဝဲဒၣ်လၢဖုဒူကူအဟံၣ်အဃီ ဖံးစၢၤမၤစၢၤဝဲအတၢ်, အိၣ်ဝဲတနံၤမုၢ်တသီတုၤ, အိၣ်ဝဲဒၣ်ဒီးဖုဒူကူန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤသ့ၣ်မ့ဒီးဖုဒူကူ အကူၣ်ခံကူၣ်တကူၣ်ဒီး ပှၤတဒုးထဲထဲန့ၣ်ညါဘၣ်နီၤ, ခံကူၣ်တကူၣ်န့ၣ် တဒုးထဲထဲန့ၣ်ဘၣ်, တဒုးတထိတကျီတနါဘၣ်, ဘၣ်ကနၣ်လၢသၢကူၣ်တကူၣ်မး ဘၣ်သၢကူၣ်တကူၣ်ဒီးဖးန့ၢ်လီၤနၤဧၢ. အဃိန့ၣ်ဒီးတၢ်ခံကူၣ်အံၤန့ၣ်နီၤ မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. စံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဟ့ၣ်ဘါဘၣ်နီၤ. ဝဲဒီပုၢ်ဒီဝဲၢ်သ့ၣ် မ့ၢ်ဘၣ်ဃးလၢဖုဒူကူဒီးဒ့ယံာ်ဒ့မုၢ်ထီၣ်လီၤ ယတဲနသုလိၤလိၤလီၤ. ခီကနၣ်လၢအလံၤခွါဃုာ်မး ဖးန့ၢ်လီၤ. အဃိဒီး အဝဲပကတိၤလီၤကတီၢ်ပတီၢ်လၢခဲကတနွံ မ့ၢ်ဘၣ်ဃးလၢဖုဒူကူန့ၣ် လၢမုၢ်ဃုနံၤအအိၣ်ဘှံးနံၤအသ့ၣ်ညါဘၣ်. မ့မ့ၢ်လၢမုၢ်လွံၢ်နံၤခဲမုၢ်ဆ့ၣ် ယဟဲက့ၤမ့ၢ်တုၤဃီဒီး ယကတဲနသုလၢစီၤပီယီၤမုၢ် 63 ကိး, စီၤပီယီၤမုၢ် ပှၤသးသယုၢ်ဘၣ်စီၤပီယီၤမုၢ်အိၣ်တနီၤလံဒီး အဃိန့ၣ်ဒီး မ့မ့ၢ်ကဒီးလၢမုၢ်ယဲၢ်ဖဲတဖျၢၣ်န့ၣ်ဒုး ယပာ်လီၤဒုးပှၤလီၤဂာ်လၢပှၤကနၣ်ဝဲတမုာ်အါအါဘၣ်နၤဧၢနီၤ. အဃိဒီးယဆိကမိၣ် ယကတဲနသုဒုး ပှၤဖးကီညါက့ၤ တၢ်မ့ၢ်သးကူၣ်ခံကိးတကိးန့ၣ် ကဲဝဲဒၣ်လၢ တၢ်တဲဝဲဒၣ်လၢ ဝ့ၢ်ကံၢ်မဲ ဒီးကီၢ်ကၠီၣ်တဲာ်ကဲထီၣ်အဂ့ၢ်, ဝ့ၢ်ကံၢ်မဲဒီးကီၢ်ကၠီၣ်တဲာ်ကဲထီၣ်အဂ့ၢ်, သုမ့ၢ်အဲၣ်ဒိးကနၣ်ဒီးသု comment ဖဲတၢ်ဖီလာ် ယကတဲန့ၢ်နသု, အကဲဝဲဒၣ်မုၢ်ယဲၢ်ဖဲအပူၤန့ၣ် ယကတဲန့ၢ်နသုဒ် သုမ့ၢ်အဲၣ်ဒိးကနၣ်ဘၣ် သုမ့ၢ်တအဲၣ်ဒိးကနၣ်ဒုး ပှၤယပာ်လီၤတဖျၢၣ်ဝဲညီကွၢ်ဝဲအိၣ်တဂၤခံဂၤဒီး, အဃိန့ၣ်ဒီး ပှၤလၢမ့ၢ်အဲၣ်ဒိးကနၣ်ဒီး comment ဖဲတၢ်ဖီလာ်, တၢ်ဆၢကတီၢ်မ့ၢ်တုၤဒီး ယကတဲဒီးန့ၢ်နသုလၢအကူၣ်ခံကိးတကိး, ပှၤကနၣ်မ့ၢ်တမုာ်ဘၣ် တဲလၢကနၣ်တမုာ်ဘၣ်ဝံၤလီၤ ယတတဲလၢၤဘၣ်သ့သ့လီၤဝဲန့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်နာ်က့ဒီး ယဆိကမိၣ်ယကတဲလီၤမးနီၤ တၢ်မ့ၢ်သးဒုး အဝဲကီတစဲးဖိ လၢမုၢ်ယဲၢ်ဖဲအပူၤန့ၣ် နဘၣ်ကူၣ်မၤဒီးအထါတရၢန့ၣ် အိၣ်ထါထီရၣ်ဒီးဖုသလး, တိၢ်နီၣ်ဃာ်အတဘျုးသီဒီးတိၢ်တဘၣ်ဒီး ဘၣ်ကွဲးနီၣ်မၤနီၣ်မၤဃါဘၣ်ဖးန့ၣ်ဒီး, အဃိန့ၣ်ဒီးတမံၤဂ့ၤတမံၤဂ့ၤ, ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. စံးဘျုးဘၣ်နသု ပှၤကိးဂၤဒဲးလၢကနၣ်တၢ်တဲဒီးဟ့ၣ်ဂံၢ်ဘါဘၣ်. အဃိန့ၣ်ဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်သးချ့ ဘၣ်မုာ်သးဖှံကိးဒံကိးဂၤဒဲးဒီး ဒံၣ်ဒီးဖိဒီးဖိဒီးလံၤဒီးလိၤဒီးလၢ်ကိးဒံကိးဂၤဒဲး, အဝဲန့ၣ်မ့ၢ် SK နီၤ အဝဲန့ၣ် စွၤခရၣ် story အတၢ်ဆၢဂ့ၤဆၢဝါဘၣ်နသုလၢမုၢ်တကတီၢ်အံၤနီၤ, တၢ်ဘျုးလီၤနီၤ.